ဂီၤနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးလၢဆၢကတီၢ်နၣ်ရံၣ်ခဲအံၤဒုး ပဟဲက့ၤတိၢ်လီၤကဒီးပသးလံနီၤ ဒီပုၢ်ဒီဝဲၢ်သ့ၣ်. ဒီးလၢခဲကနံၣ်အံၤန့ၣ်နီၤ ယကဟဲတဲကဒီးတၢ်တဲပူတၢ်လၢပျၢၤလၢအသီတယုၢ်ကဒီးနီၤ. ဒီးတၢ်တဲပူတၢ်လၢပျၢၤလၢယကဟဲတဲဒီးလၢဆၢကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် ဖံပီၤမဲဒီးအလံၤခွါဖိၣ်ဃဲဖိအတၢ်တဲပူတၢ်လၢပျၢၤနၤဧၢနီၤ ဒီပုၢ်ဒီဝဲၢ်သ့ၣ်. ဒီးဖံပီၤမဲဒီးအလံၤဖိဖိၣ်ဃဲဖိတၢ်တဲပူတၢ်လၢပျၢၤတယုၢ်ဒုး မ့ၢ်ကမၤကဒီးသးဒ်လဲၣ်ဒုးဒီး ဒီပုၢ်ဒီဝဲၢ်သ့ၣ် ပကအိၣ်ခိးဒိကနၣ်သကိးပၠးဝဲဒီးနီတထံၣ်ဒီးနီၤ. တၢ်တဲဝဲဒၣ်လၢပျၢၤန့ၣ်နီၤ ဖံပီၤမဲအိၣ်ဝဲဒၣ်တဂၤနီၤ. ပှၤကိးလၢဖံပီၤမဲ ဖံပီၤမဲနီၤ. ဒီးဖံသးပှၢ်တဂၤန့ၣ်န့ၣ်နီၤ ခိၣ်သၣ်ဃံဆူၣ်ဝါပျိၢ်တကိးလံနီၤ. ဒီးဖံသးပှၢ်တဂၤန့ၣ်န့ၣ် ဘၣ်မနုၤဃိလၢပှၤကိးလၢဖံပီၤမဲလဲၣ်န့ၣ်နီၤ တၢ်လၢဖံသးပှၢ်တဂၤန့ၣ် ဟီဒုးန့ၣ်န့ၣ် အဝဲန့ၣ်အမဲတအိၣ်လၢၤဘၣ်နီၤ. အဝဲန့ၣ်ပကတဲခးဘံၣ်ခးညၢၣ်လၢာ်လံနီၤ. မ့ၢ်အီၣ်တဘျုးတၢ်ယါသဲးသၣ်သ့ၣ်မနုၤဒီးဘၣ်တ့ပြံလီၤဝဲဒၣ်နီၤ. တ့ပြံလီၤဝဲဝံၤဘျီန့ၣ်န့ၣ်နီၤ ဘၣ်တိၢ်ဘျဲးဝဲဒၣ်လၢဝၣ်ပိာ်မီပူၤန့ၣ်နီၤ. တိၢ်ဘျဲးက့ၤဝဲဒၣ်ဒီးအထးတိၢ်တၢ်န့ၣ်သနီၤ ပကတဲ တိၢ်ဘျဲးဝဲဒၣ်ဝံၤမနုၤမတၤဝံၤမးဒီးအဝဲအီၣ်က့ၤဝဲဒၣ်နီၤ. ဒီးဖံပီၤမဲန့ၣ်နီၤ အဝဲအိၣ်ဝဲဒၣ်ဒီးအလံၤခွါဖိလၢပကတဲမ့ၢ်ဝဲဒၣ်ဖိၣ်ဃဲဖိတဂၤနီၤ. ဒီးအလံၤဖိတဂၤန့ၣ်န့ၣ်နီၤ နၢ်လိၤဂ့ၤမး အလံၤခွါဖိၣ်ဃဲဖိတဂၤန့ၣ်န့ၣ်နီၤ နၢ်လိၤဂ့ၤမး အဲၣ်ဖံကွၢ်ထွဲဖံနီၤ တိစၢၤမၤစၢၤအဖံတၢ်နီၤ. ဒီးပကတဲဖံပီၤမဲတဂၤန့ၣ် ဟီဒုးန့ၣ်န့ၣ်နီၤ သးနံၣ်ဒုးကအိၣ်လၢ 80 ဘျဲၣ် 90 လံနီၤ. ပကတဲလၢကဟးလၢသဝီပူၤ ကဟးလၢပှၤဟံၣ်ပှၤဃီဒုး ဟးတကဲအါလၢၤဘၣ်. ဟးကဲဒၣ်ဖဲပကတဲဟံၣ်ခီၣ်ထံးဒဲခီၣ်ထံး လဲၤဖဲတယံၤတဘိကျီနီတစဲးတမှဲဒ်သိးလၢပကတဲဆ့ၣ်နီၤထဲးနီၣ်ကဒံကဒါနီၤ. ဒီးပကတဲဖံပီၤမဲန့ၣ်နီၤ အိၣ်ဝဲဒၣ်ဒီးအလံၤခွါတဂၤန့ၣ် ဒီးပကတဲတမ့ၢ်အိၣ်ဝဲဒၣ်လၢဝ့ၢ်ပူၤဘၣ်နီၤ အိၣ်ဝဲဒၣ်လၢဝ့ၢ်ချၢတစဲး ပကတဲအိၣ်န့ၢ်ဝဲဒၣ်လၢဝ့ၢ်ချၢလၢသဝီနၢၣ် ပကတဲန့ၢ်ဝဲလၢပကတဲ အိၣ်ဒ်သိးလၢသ့ၣ်ပှၢ်တၢ်လီၢ်တၢ်ကျဲအိၣ်တစဲးတမှဲယါန့ၣ်နီၤ. ဒီးဖံပီၤမဲန့ၣ်နီၤ ပကတဲအအိၣ်မူတနံၤဂီၢ်တနံၤဂီၢ်ဒီးအလံၤခွါဖိၣ်ဃဲဖိတဂၤန့ၣ်ဟီဒီး ပဘၣ်တဲန့ၣ် အိၣ်ဒၣ်လၢအလံၤခွါဖိၣ်ဃဲဖိ တိစၢၤမၤစၢၤကွၢ်လုၢ်အီၤလီၤမးနီၤ. ခီဖျိလၢအဝဲသးပှၢ်လံဘျီဒီး ဖံးတၢ်မၤတၢ်တကဲလၢၤဘၣ်နီၤ. အလံၤခွါဖိၣ်ဃဲဖိတဂၤန့ၣ်ဟီန့ၣ် မၤတၢ်မနုၤလဲၣ်န့ၣ်နီၤ ဖိၣ်ဃဲဖိတဂၤန့ၣ်န့ၣ် အဝဲန့ၣ် ဟးကွၢ်ကျီၢ်လၢပှၤအိၣ်နီၤ ဟးကွၢ်တူၢ်ငါန့ၢ်ပှၤကျီၢ် လဲၤမူဝါထီၣ်ဒီးလဲၤကွၢ်န့ၢ်ပှၤကျီၢ် လဲၤကွၢ်န့ၢ်ပှၤကျီၢ်ဝံၤဘျီဒီး လဲၤဒုးအီၣ်ဆၣ် လဲၤကွၢ်ကျီၢ်သီသီတနံၤဝံၤဘျီဒီး မုၢ်လီၤဘၣ်လီၤဒီး ဟဲက့ၤကၢန့ၢ်က့ၤပှၤကညီလၢပှၤဟံၣ် ဝံၤမးဒီး ပကတဲကွၢ်ကျီၢ်ဒီတနံၤကျၢၤဝံၤမးဒီး ဟဲက့ၤက့ၤလၢအဖံအိၣ်နီၤ. ဒီးအဝဲကွၢ်ကျီၢ်တနံၤဂီၢ်တနံၤဂီၢ်ဒုးန့ၣ်ဒီး ပှၤဟ့ၣ်အီၤလၢစ့ ပကတဲဖဲ 20 30 နီၤ. ဒီးပကတဲလၢအဝဲသ့ၣ်ဂီၢ်ဟီဒုးဒီး စ့ 20 30 ဒုးမ့ၢ်တၢ်ဘိဖးဒိၣ်ညါနီၤ ပကတဲလုၢ်ပှ့ၤဒုးဖးဒိၣ်ညါ. ဒီးဖိၣ်ဃဲဖိန့ၣ်ဒီး လဲၤကွၢ်ကျီၢ်တနံၤဂီၢ်တနံၤဂီၢ်န့ၣ်ဒီး ဖဲလၢချုးခါဒီး ဟးခးထိၣ်ခးလံၣ် မ့ၢ်ချုးဒီးခးထိၣ်ခးလံၣ် မ့ၢ်န့ၢ်အီၣ်ထိၣ်မး မ့ၢ်န့ၢ်အီၣ်လံၣ်ဧါဒီး ဟဲက့ၤကၠီဝဲဒၣ်နီၤ. တဘျီတခီၣ်ဒုးဒီး မ့ၢ်တန့ၢ်ထိၣ်ဘၣ်ဟီဒီး ဖဲဟးလူၤကွၢ်ကျီၢ်အလီၢ်ဒီး ပကတဲဒ်သိးလဲၤကွၢ်ကျီၢ်လၢစံာ်ပျီပူၤ လၢထံနံၤထံဖိကျိနံၤ ဒ်သိးလၢတၢ်ဒိးထီၣ်ဒ်သိး ကံကူၣ်ဒိးမ့ၢ်ဂ့ၤ နီၣ်တိပျိၣ်ဒိးမ့ၢ်ဂ့ၤ ခုၣ်လၢ်ဘီၣ်မ့ၢ်ဂ့ၤဒီး ဖိၣ်ဃဲဖိန့ၣ် ဟးဒဲးကၠိဒဲးစဲးအီၣ်ဝဲဒၣ်ယါန့ၣ်နီၤ. ဒီးဖိၣ်ဃဲဖိန့ၣ်နီၤ ပကတဲဒီး တနံၤဘၣ်တနံၤန့ၣ်ဒီး ပကတဲလုၢ်အီၣ်သးသမူလၢတၢ်ဟးကွၢ်ငါန့ၢ်ပှၤကညီကျီၢ်နီၤ. တဘျီတခီၣ်ဒုးဒီး မ့ၢ်ဘၣ်လၢပကတဲဟးကွၢ်န့ၢ်ပှၤကျီၢ် မ့ၢ်ဝံၤဆိ ဟဲက့ၤမ့ၢ်တုၤဆိဒီး ဟးတူၢ်ငါက့ၤဝဲဒၣ်လၢပှၤအိၣ် ဒ်သိးပကတဲဟးကျီသဲးသၣ် မ့ၢ်ဟးထီၣ်န့ၢ်ပှၤကညီသဲးနီၤ. ဖိၣ်ဃဲဖိန့ၣ်မၤဝဲဒ်န့ၣ် ဟးတူၢ်ငါလၢကွၢ်ကျီၢ်ဘျီဘျီ ဟးတူၢ်ငါထီၣ်န့ၢ်ပှၤသဲးဘျီဘျီနီၤ. ထီၣ်န့ၢ်ပှၤသဲးသၣ် မ့ၢ်ဟးကွၢ်န့ၢ်ပှၤကညီသဲးသၣ် ဖိၣ်ဃဲဖိန့ၣ်မၤကယၤန့ၣ်နီၤ. ဒီးဖိၣ်ဃဲဖိန့ၣ် ဟးတူၢ်ငါဝဲတနံၤတနံၤယါန့ၣ်ဘျီန့ၣ်န့ၣ်နီၤ ယံာ်ထီၣ်ယံာ်ထီၣ်ဘျီဒီး ပကတဲတၢ်ဘှံးတၢ်တီၤသး ယံာ်ထီၣ်ဘျီ ပကတဲကီၢ်လိာ်သးအံၤနၤနီၤ. ဖိၣ်ဃဲဖိန့ၣ်ဆိကမိၣ်လီၤဝဲဒၣ်လၢအသးပူၤန့ၣ်နီၤ တၢ်အံၤဒုး ယမ့ၢ်မ့ၢ်ဘၣ်ဖုးပှၤတဂၤလၢအိၣ်ဒီးမိၢ်ဒီးပၢ်, ယမ့ၢ်မ့ၢ်ဘၣ်ဖုးပှၤတဂၤလၢတၢ်အိၣ်ယ့ၢ်တစဲးတမှဲၤဒုး ယတၢ်အိၣ်မူဒုး ယတဘၣ်ဟးလိၣ်တူၢ်ငါယါအံၤဘၣ်နီၤ. ခီဖျိလၢယတၢ်တအိၣ်တၢ်တယၢၤဘၣ်အဃိန့ၣ်နီၤ ယၤဒုးယဘၣ်ဟးတူၢ်ငါယၤဒုးမ့ၢ်တၢ်ကီဒိၣ်မးနီၤလၢယဂီၢ်န့ၣ် ဒီးဖိၣ်ဃဲဖိန့ၣ်နီၤ ပကတဲတုၤလၢအဝဲဟးတူၢ်ငါထီၣ်ဖျဲးလၢ အဒိၣ်တုာ်ခိၣ်ပှဲၤလီၤဘျီန့ၣ်ဧါနီၤ ဖဲန့ၣ်ဘျီန့ၣ် တဲဘၣ်န့ၢ်အဖံန့ၣ်, ဖံဧၢနီၤ, ယၤဒုးယဟးတူၢ်ငါဒၣ်အံၤဒုး ယံာ်ထီၣ်ယံာ်ထီၣ်ဒုးတၢ်ကၢၣ်လီၤမးယသးလံလဲၣ်နီၤ, ယဟးကွၢ်န့ၢ်ပှၤကျီဒီးဘျဲလံနီၤ, စးထီၣ်လၢယနီၢ်ဆံးဆံးန့ၣ် ယဘၣ်ကွၢ်ကျီ, ယတအိၣ်ဘၣ်ကၠိ, ယထံၣ်လၢပှၤဂုၤပှၤဂၤဒီး ပှၤဒိၣ်ထီၣ်ဒီးပှၤထီၣ်ဘၣ်ကၠိဂ့ၤဂ့ၤဝါဝါ, ပှၤအိၣ်ဘၣ်ဂ့ၤဂ့ၤဝါဝါနီၤ, မ့ၢ်ယၤတဂၤအံၤနီၤ ယဘၣ်ဟးကွၢ်န့ၢ်ပှၤကျီ, ယမ့ၢ်တဟးကွၢ်န့ၢ်ပှၤကျီဘၣ်ဒီး ယဘၣ်ဟးတူၢ်ငါလၢဟးကွၢ်န့ၢ်ပှၤသဲးသး ဟးဝံန့ၢ်ပှၤသဲးသးနီၤ. ဒီးဖဲန့ၣ်နီၤ ဖိၣ်ဃဲဖိန့ၣ် အဖံတဲန့ၢ်အီၤန့ၣ်, ဖံလံၤဧၢနီၤ, ပဝဲဒၣ်ဒုးဒီးပဒိၣ်လီၤဘၣ်ပတၢ်ဟဲဝံလၢပတၢ်တအိၣ်တၢ်တယၢၤဘၣ်အဃိန့ၣ်ဒီး ပဘၣ်အိၣ်ကၢလီၤ မၤတဘၣ်ဘၣ်နီၤဖံလံၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီးတုၤလၢအဖံတဲအီၤညါန့ၣ်ဘျီဒီးမၤတဘၣ်ဘၣ်နီၤ. သနာ်က့န့ၣ်နီၤ ဖိၣ်ဃဲဖိန့ၣ် အသးတဆံးဘၣ်နီၤ, အဝဲပာ်သးဆူၣ်ဆူၣ် အဝဲဂုာ်ကျဲးစၢးမၤဝဲလၢအဂ့ၤကတၢၢ်နီၤ, အဝဲကွၢ်ထွဲဝဲဒၣ်အဖံ, လုၢ်အီၣ်လုၢ်အီအဖံ, ဖံးဒုးအီၣ်မၤဒုးအီၣ်ဝဲဒၣ်အဖံတၢ်ဂ့ၤဂ့ၤဝါဝါလီၤနီၤ. ဒီးတုၤလၢမုၢ်ဆ့ၣ်ထီၣ်တနံၤမုၢ်ဝါထီၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီး မံပၢၢ်ထီၣ်ဂီၤခီဂီၤဂီၤလီၤန့ၣ်န့ၣ်နီၤ အဝဲဟူးဆၢထၢၣ်ဖီန့ၢ်အဖံတၢ်အီၣ်တၢ်အီ, ဟူးဆၢထၢၣ်ဂီၤဂီၤလီၤန့ၣ် ဖီထီၣ်မ့ၤမၤကဲၤလီၤမ့ၣ်အူ, ဒီးပကတဲဒီးဖီမ့ၤဖီထံမနုၤမတၤဝံၤလၢ ကတဲာ်ကတီၤန့ၢ်အဖံတၢ်အီၣ်ဝံၤလၢာ်ဘျီန့ၣ်န့ၣ်နီၤ အဝဲစံၣ်လီၤလီၤဒီးဝံလီၤဒီးအကွၢ်ထၢၣ်ဖိတဖျၢၣ်, ကၢလီၤဒီးအခိၣ်မီၤဃီဘ့ၣ်ဘီတဘ့ၣ် ကူလီၤဒီးအထဲဖိတဘ့ၣ်ဘျီဒီးစံၣ်လီၤလဲၤဝဲလၢပကတဲလၢ ပှၤဟံၣ်လၢကဘၣ်လဲၤကွၢ်န့ၢ်ဝဲဒၣ်ပှၤကျီကစၢ်အကျီန့ၣ်နီၤ. ဒီးအဝဲလဲၤတုၤလၢကျီကစၢ်ဟံၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်လဲၤဂီၤလၢကျီယိၣ်ဘျီန့ၣ် ပှၤတဖျဲညါန့ၣ်ဒုးလဲၤဃဲၣ်လီၤက့ၤကျီပျံၤနီၤ. လဲၤဃဲၣ်လီၤက့ၤကျီပျံၤဘျီဒီး အဝဲလဲၤမူဒီးကျီတဝီလီၤဒီးဖျီနီၤ. ဖိၣ်ဃဲဖိန့ၣ်ဖျီလီၤဒီးလဲၤဝဲဒၣ်လၢစံာ်ပျီဖးဒိၣ်အပူၤဘျီန့ၣ်န့ၣ်နီၤ တဖျဲညါန့ၣ်ဒုးဒီးကၢလီၤကျီပျၢ်လီၤကျီကွၢ်ဝဲဒၣ်ကျီအီၣ်ဆၣ်န့ၣ်နီၤ. ဒီးဖဲလၢအဝဲအိၣ်ခိးကွၢ်ဝဲဒၣ်ကျီအီၣ်ဆၣ်အဆၢကတီၢ်န့ၣ်န့ၣ်နီၤ ဖဲန့ၣ်ဒီးအဝဲဟးလူၤကွၢ်ဝဲဒၣ်ဖဲတၢ်ခိၣ်တၢ်ဃၢၤကဒံကဒါဘျီန့ၣ်န့ၣ်နီၤ ထံၣ်ဝဲဒၣ်လၢ ပှၤဟဲမၤအီၣ်စ့ၤမၤအီၣ်ကျိးတဂၤနၤဧၢနီၤ. ဒီးဖဲလၢပှၤဟဲမၤအီၣ်စ့ၤ ပကတဲအဃၢၤန့ၣ်နီၤ အိၣ်ဝဲဒၣ်ဒီးထံလူၤတမုၢ်နီၤ. အိၣ်ဝဲဒၣ်ဒီးထံလူၤတမုၢ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ် လဲၤစးဝဲဒၣ်ကျိးကစၢ်စ့ၤကစၢ်န့ၣ်သၢနီၤ. လဲၤစးဝဲဒၣ်ဝဲဖါတံၢ်ဧၢ, ဒီးဖါတံၢ်ကိးဆၢအီၤဧၢ, ဒီးနမၤမနုၤလဲၣ်ဖါတံၢ်. ဒီးဖါတံၢ်တဂၤဟီဒုးဒီးတဲန့ၢ်အီၤမၤနီတမံၤဧါ ဖိၣ်ဃဲဖိ. အိၣ် ဖါတံၢ်ဟဲကျီပျီဒၣ်လၢကျိးအံၤ ခဲကနံၣ်ဟီဒီးတၢ်တမ့ၢ်လၢဘၣ်သူၣ်ဘုသူၣ်ဟုဆၢကတီၢ်ဒံးဒီး အဃိန့ၣ်ဒီးဟဲကျီပျီဒၣ်လၢကျိးတစဲးတမှဲးကၢ်အံၤကၢ်ဘၣ်လီၤမၢ်. ဘၣ်မံၤမံၤအီၤ တံၢ်တဲ ဒီးတၢ်ဘၣ်နီတမံၤဝဲလဲၣ်နီၤ. ဆိကမိၣ်သးဒီးယထံၣ်လၢနသူၣ်ဝဲဒၣ်နထံလူၤအိၣ်တမုၢ်အံၤမးနီၤ. အဃိသတးန့ၣ်ဒီးနထံလူၤတကျါအံၤဒီး တမ့ၢ်လၢယဃ့အီၣ်နၤအသၣ်ဘၣ်နီၤ, မ့ၢ်နထံလူၤချံလၢအပိၢ်အိၣ်ဒံးယၤ, နထံလူၤချံလၢအပိၢ်မ့ၢ်အိၣ်ဒီးယဘၣ်သးဃ့နၤမးနီၤ, ယကက့ၤသူၣ်အီၣ်ပၠးဝဲလၢယဒဲယဲနီၤ. လၢယဒဲန့ၣ် ယအိၣ်ဒီးယဖံခံဂၤလီၤ, ယၤဒီးယဖံန့ၣ်အိၣ်လၢဒဲခံဂၤလီၤ. ဒီး နမ့ၢ်ဘၣ်သးက့ၤကၠီဒီး နက့ၤကၠီသူၣ်သ့ဝဲယၤနီၤ, ဖါတံၢ်တၢ်ဒုးအိၣ်ဒံးဒီဒူၣ်ဒီထၢဝဲယၤ ထံလူၤချံဒုးမၤလၢာ်ဝဲလဲၣ်နီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီး ပကတဲကျိးကစၢ်န့ၣ်ဟ့ၣ်လီၤဒီးထံလူၤချံနီၤ. ဖဲန့ၣ်နီၤ ကျိးကစၢ်န့ၣ်တဲဘၣ်နၤ အံၤ ဖိၣ်ဃဲဖိ, အံၤ ယကဟ့ၣ်ဒုးနၤထံလူၤချံဒီးနက့ၤသူၣ်ပၠးဝဲသၢနီၤ. မ့ၢ်ယသူၣ်ဒီးအမဲာ်လီၤဂ့ၤကနၤလီၤ ထံလူၤကျါအံၤန့ၣ် တနံၣ်တနံၣ်ယသူၣ်န့ၣ် ယအီၣ်ဘၣ်အသၣ်ဒီဒူၣ်. သနာ်က့ဟီဒုးဒီးနက့ၤသူၣ်ပၠးဝဲနဲလၢနဟံၣ်ခီၣ်ထံးန့ၣ် မ့ၢ်နအီၣ်ဘၣ်တအီၣ်ဘၣ်ဒုး ယတသ့ၣ်ညါလီၤတံၢ်ဘၣ်နီၤ. သနာ်က့ဟီဒီးနကွၢ်ထွဲအီၤမ့ၢ်ဂ့ၤဒုးဒီးနကအီၣ်ဘၣ်လီၤ. ဒီးဖဲန့ၣ်ဘျီန့ၣ်နီၤ ဖိၣ်ဃဲဖိန့ၣ်တဲဘၣ်န့ၢ်ဝဲဒၣ် ကျိးကစၢ်န့ၣ် ပှၤတၢ်ဘျုးဒိၣ်မးနီၤ လၢနဟ့ၣ်ယၤထံလူၤချံနီၤ. တၢ်တနံၤညါဒုးဒီး ယဟဲလၢဟီဒီး ယဟဲကွၢ်ကျီလီၤ ယၤဒုး, ယတမ့ၢ်လၢယဟးလီၤတိၢ်လီၤဆီနီတမံၤဘၣ်နီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီးဟဲက့ၤကၠီဝဲဒၣ်ထံလူၤချံတဘိဖိ ထံလူၤချံစှၤကိးဖျၢၣ်နီၤ. ဒီးဖိၣ်ဃဲဖိန့ၣ်အိၣ်ဝဲဖဲန့ၣ်ဘျီန့ၣ်နီၤ တုၤလၢမုၢ်လီၤဘၣ်လီၤတစဲးဘျီန့ၣ်န့ၣ်နီၤ ဟ့ၣ်ဒုးအီကျီထံမနုၤမတၤဝံၤဘျီဒီး ကွၢ်လၢမုၢ်ဘၣ်မုၢ်လီၤနုာ်လီၤန့ၣ်ဒီး နီၤလီၤက့ၤဝဲဒၣ်ဒီးအကျီတဝီလီၤဒီး ဟဲက့ၤမူၤက့ၤဝဲဒၣ်ဒီးအကျီတဝီန့ၣ်နီၤ. ဖိၣ်ဃဲဖိန့ၣ် ဟဲက့ၤမူၤဒီးကျီတဝီဘျီဒုန့ၣ်န့ၣ်နီၤ ဖဲန့ၣ်ဘျီန့ၣ်ယါနီၤ ဟဲက့ၤမူၤန့ၢ်ဝဲလၢပကတဲကျီကစၢ်ဟံၣ်လၢအသ့ၣ်ခိၣ်ဟံၣ်ဘျီန့ၣ်ဒီး ပကတဲ နီၢ်ကီၢ်က့ၤဝဲဒၣ်ကျီတဂၤကျီတကျါန့ၣ်လၢကရၢပူၤတဒုတဒု ကၢဃီၤဝဲဒၣ်ဝံၤဘျီန့ၣ်န့ၣ်နီၤ ကုၢ်လီၤကျီမ့ၣ်အူနီၤ. ကုၢ်လီၤန့ၢ်ဝဲဒၣ်ကျီၢ်မ့ၣ်အူ မၤန့ၢ်ဝဲဒၣ်ဒီးသ့ၣ်မုၢ်မနုၤမတၤဝံၤလၢ ကကနးနးဘျီန့ၣ်ဒီး ကးပ့ၤက့ၤဝဲဒၣ်ကျီၢ်ကရၢအတြဲၤန့ၣ်နီၤ. ဖဲန့ၣ်ဝံၤဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်တုၤလၢ ကွၢ်ထွဲကျီၢ် မၤကဲၤလီၤကျီၢ်မ့ၣ်အူ ကးပ့ၤကျီၢ်ကရၢမနုၤမတၤဝံၤလီၤဒီး ဖိၣ်ဃဲဖိန့ၣ်ဟဲက့ၤက့ၤဝဲဒၣ်လၢအဟံၣ်လၢပကတဲလၢအဒဲလၢအဖံအိၣ်တၢ်လီၢ်န့ၣ်နီၤ. ဖိၣ်ဃဲဖိဟဲက့ၤတုၤဘျီန့ၣ်န့ၣ်နီၤ တဖျဲညါန့ၣ်ဒီး ဖိၣ်ဃဲဖိန့ၣ်ဟဲက့ၤတုၤဘျီဒီး ပကတဲ တဖီမ့ၤဖီထံတဘျီဃီဒံးဘၣ်နီၤ အဝဲဟဲက့ၤတုၤဘျီဒီးတဲန့ၢ်အဖံန့ၣ်နီၤ, ဖံဧၢနီၤ, တၢ်တနံၤညါအံၤန့ၣ်နီၤ ယလဲၤကွၢ်ကျီၢ်ဒီးယတိၢ်လိာ်သးဒီး ကျီၢ်ကစၢ်တဂၤဘျီန့ၣ်န့ၣ်နီၤ ယထံၣ်လၢအသူၣ်ဝဲဒၣ်ထံလူၤန့ၣ်ဒီး ယလဲၤဃ့အီၤထံလူၤချံမးနီၤ. အဃိန့ၣ် ခဲကနံၣ်ဒီး ယဟဲက့ၤကၠီၤထံလူၤချံတခါဒီး ယကသူၣ်ဆိပၠးဝဲ နီတဆူခံဆူမ့ၢ်အကမဲလီၤယၤ အမ့ၢ်မဲထီၣ်ဟီဒီး ပကအီၣ်ဘၣ်မးနီၤဖံ, သနာ်က့ဒီး ယကသူၣ်ဆိထံလူၤဝံၤမးဒီး ယကဖီမ့ၤဖီထံနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ အဖံအတဲန့ၢ်အီၤ ဖံလံၤဧၢနီၤ, တဘၣ်နီတမံၤဘၣ် တၢ်တနံၤညါဒီး ဖံဒုးတလီၤဘဲဒံးဘၣ်ခဲကနံၣ် နတၢ်မၤအိၣ်န့ၣ်မၤဆိလၢနတၢ်မၤလၢအဂၤ, ဒီးမုၢ်မ့ၢ်ဟါန့ၣ် နၤခဲမုၢ်ကဒီး နသူၣ်ထံလူၤတချုးဒီးဘၣ်ဒီး, အဃိန့ၣ် သူၣ်ဆိလၢနထံလူၤန့ၣ်ဧါ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်နီၤ သူၣ်လီၤဝဲဒၣ်ထံလူၤနီၤ ပကတဲ သူၣ်လီၤဝဲဒၣ်ထံလူၤလၢအထံခိၣ်လီၢ်လၢအသူၣ်ဒၣ်ပကတဲသ့ဃၢၤတၢ်လီၢ်န့ၣ်နီၤ သူၣ်လီၤဝဲဒၣ်ထံလူၤဖဲန့ၣ်တမုၢ်နီၤ. တုၤလၢသူၣ်လီၤထံလူၤဝံၤဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီး ပကတဲဒၢၣ်လီၢ်ထံဒၢၣ်နိနီၤ လဲၤဒၢၣ်လီၢ်န့ၢ်ထံလၢထံကျိပူၤ ဟဲက့ၤဒၢၣ်ပှဲၤလီၢ်ထံလၢတိၤခိၣ်မဲခံနီၤ. ဟဲဘျီဒီးဟဲက့ၤဒၢၣ်လီၢ်န့ၢ်အဖံထံအီၣ်လုၢ်လၢဒဲပူၤန့ၣ်နီၤ အဖံအီၤဒီးစံၣ်လီၤအီၣ်လုၢ်ထံလၢ ပကတဲလၢထံကျိပူၤဟီဒီးလဲၤတကဲအါလၢၤဘၣ်နီၤ ပကတဲထံကျိအီၤဒီးယံၤဒီးအဒဲတစဲးအဃိသတးန့ၣ်ဒီး ဖိၣ်ဃဲဖိန့ၣ်ဟဲက့ၤဒၢၣ်န့ၢ်အဖံထံနီၤ. ဟဲက့ၤဒၢၣ်န့ၢ်အဖံထံလၢဝံၤလီၤဒီး အဖံန့ၣ်အီၣ်လုၢ်ဝဲထံလၢဒဲပူၤန့ၣ်နီၤ. ဝံၤလီၤဒီးဖိၣ်ဃဲဖိန့ၣ်ဒီး ပကတဲဒၢၣ်ထံဒၢၣ်နိမနုၤမတၤဝံၤလီၤဒီး ဖဲညါန့ၣ်ဒုးမၤကဲၤလီၤမ့ၣ်အူလံနီၤ လၢကဖီမ့ၤဖီထံဂီၢ်နီၤ. မၤကဲၤလီၤမ့ၣ်အူလၢဟါလီၤခီ ကဖီမ့ၤဖီထံဂီၢ်ဒီး ဖိၣ်ဃဲဖိန့ၣ်ဖီလီၤမ့ၤဖီထံ မနုၤမတၤဝံၤနီၤ မၤလီၤ မိၢ်ဂ့ၤတိအံသၣ်ညၣ်အုၣ်ဟ့ၣ်ယိၤထံမနုၤမတၤဝံၤလၢဘျီန့ၣ် ဖိၣ်ဃဲဖိန့ၣ်နီၤ တဖဲညါန့ၣ် ဘုးလီၤန့ၢ်အဖံမ့ၢ်နီၤ. ဘုးလီၤန့ၢ်အဖံမ့ၢ်မနုၤမတၤဝံၤဘျီန့ၣ်နီၤ ဖဲန့ၣ်ဘျီန့ၣ်ယါနီၤ အဖံအီၣ်မ့ၤလံနီၤ ဖိၣ်ဃဲဖိန့ၣ်. ဒီးဖိၣ်ဃဲဖိန့ၣ် အီၣ်သကိးမ့ၤဒီးအဖံယါနီၤ ဖဲန့ၣ် အီၣ်သကိးမ့ၤဒီးအဖံဘျီန့ၣ် ဝံၤဘျီဒုးနီၤ ဖိၣ်ဃဲဖိန့ၣ် အိၣ်ဘှံးအိၣ်သါနီၤ. အိၣ်ဘှံးအိၣ်သါမနုၤမတၤဝံၤဘျီန့ၣ်နီၤ အီၣ်လဲၤလီၤအီၣ်လုၢ်ထံလုၢ်နိလီၤဒီး ပကတဲမုၢ်ဘၣ်တဘ့ၣ်နီၤ. တုၤလၢမုၢ်ဘၣ်တဘ့ၣ်မုၢ်ဆ့ၣ်ထီၣ်ဘျီဒုးန့ၣ်န့ၣ်နီၤ တၢ်တဂီၤန့ၣ်ဒုး ဖိၣ်ဃဲဖိန့ၣ် ဟိးဆၢထၢၣ်ဂီၤဂီၤလၢမုၢ်ဝါသူလ့သူလ့နီၤ. ဖိၣ်ဃဲဖိန့ၣ် ပာ်လီၤသးလၢတၢ်တဂီၤညါဒုးဒီးတၢ် ပကတဲ မ့ၢ်လဲၤကျီဝၣ်လၢစဲးခံအီၤဒီး ပကတဲဘၣ်လဲၤကွၢ်ကျီန့ၣ် ဘၣ်ယိၣ်သးလၢကနီၤစးမးနီၤ. ဖိၣ်ဃဲဖိန့ၣ် ပာ်လီၤသးလၢကလဲၤဃုကျီဝၣ်လၢပှၢ်ပူၤန့ၣ်နီၤ ကလဲၤထီၣ်ဃုကျီဝၣ်ဖဲစှၤကီးဘိ ဒ်သိးလၢကဟဲက့ၤတ့လီၤအထံလူၤစ့နီၤ. ဒီးဖိၣ်ဃဲဖိန့ၣ်နီၤ မုၢ်ဝါထီၣ်တဖ့လ့ၣ်လၢမုၢ်တချုးဝါဘၣ်န့ၣ် လဲၤထီၣ်ဃုကျီဝၣ်လံနီၤ လၢမုၢ်တဝါလါတဝါဒီးတၢ်မံတဖျၢၣ်နီၤ ကၠီၤလီၤဒီးဃဲၤတဘ့ၣ်ဝံၤလီၤဒီးကွၢ်ထၢၣ်တဖျၢၣ်ဒီးလဲၤထီၣ်ဃုကျီဝၣ်ဂီၤမးနီၤ လၢပှၢ်ပူၤန့ၣ်. တုၤလၢမုၢ်ဝါထီၣ်ပ့လ့ၣ်ကွ့ဂီၤဂီၤန့ၣ်နီၤ ဖိၣ်ဃဲဖိန့ၣ် ဟဲက့ၤလီၤတုၤလၢအဒဲလံနီၤ. ဖိၣ်ဃဲဖိန့ၣ် ဟဲက့ၤလီၤတုၤလၢအဒဲဘျီန့ၣ်န့ၣ်နီၤ ဟဲက့ၤကျီကိးက့လီၤဝၣ်နီၤ. ကိးက့လီၤဝၣ်မနုၤမတၤဝံၤလီၤဒီး ထ့လီၤဝဲဒၣ်အထံလူၤစ့လၢပကတဲသူၣ်လီၤဝဲဒၣ်အထံလူၤဂီၢ်န့ၣ်နီၤ. မၤလီၤန့ၢ်ဝဲဒၣ်အစ့ဖိတစ့ကကနးနးဝံၤဘျီန့ၣ်ဒီး ပကတဲ ဖိၣ်ဃဲဖိန့ၣ် ဖီမ့ၤဖီထံဖီပာ်န့ၢ်အဖံတၢ်ဒီးနီၤ. ဖီပာ်န့ၢ်အဖံတၢ်မနုၤမတၤဝံၤလီၤဒီး ပကတဲလဲၤကွၢ်ကဒီးကျီနီၤ. သနာ်က့သ့ၣ်န့ၣ်နီၤ ဘၣ်တနံၤန့ၣ်နီၤ တၢ်မၤသးလီၤတိၢ်လီၤဆီတမံၤနၤဧၢနီၤ. ပကတဲထံကစၢ်ကီၢ်ကစၢ်တၢ်ထံတၢ်တီကစၢ်န့ၣ်နီၤ ကဟဲလီၤဘၣ်သးလၢဟီၣ်ခိၣ်တဖျၢၣ်န့ၣ်လီၤ. ပကတဲကဟဲလီၤလီၣ်ဖျါလီၤဘၣ်သးလၢဝ့ၢ်တဖျၢၣ်န့ၣ်အပူၤန့ၣ် ထံကစၢ်ကီၢ်ကစၢ်န့ၣ်နီၤ ဘၣ်မနုၤဃိလၢဘၣ်သးဟဲလီၤလီၣ်ဖျါလီၤသးလၢဝ့ၢ်တဖျၢၣ်န့ၣ်အပူၤလဲၣ်န့ၣ်နီၤ ထံကစၢ်ကီၢ်ကစၢ်တၢ်ထံတၢ်တီကစၢ်န့ၣ်နီၤ ဘၣ်သးဟဲမၤကွၢ်ဝဲဒၣ်သး ပှၤကညီလၢဝ့ၢ်ပူၤဖဲန့ၣ် အိၣ်လၢအိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ဘၣ်သးဟဲမၤကွၢ်ဝဲဒၣ်မ့ၢ်အတၢ်သူၣ်ဖးသးဆး အတၢ်နၢ်ပၢၢ် အတၢ်သ့ၣ်ညါအိၣ်ပတီၢ်ထဲလဲၣ်န့ၣ်နီၤ ကဘၣ်သးဟဲမၤကွၢ်ဝဲဒၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲတၢ်ထံတၢ်တီကစၢ်န့ၣ် ပကတဲ ဟဲလီၣ်ဖျါထီၣ်သးလၢ ပှၤသးပှၢ်ဖုသးပှၢ်တကဲလံဘၣ်တဂၤလၢဘၣ်အၢဘၣ်သီလၢဟးဃ့အီၣ်တၢ်နီၤ. ဒီးအဝဲဟဲလီၣ်ဖျါထီၣ်အသးလၢ ပကတဲဟဲဃ့အီၣ်တၢ်ဒ်သိးပှၤသးပှၢ်လၢဘၣ်အၢဘၣ်သီဒ်သိးပကတဲသဒီစါန့ၣ်သနီၤ. ဟဲလီၣ်ဖျါထီၣ်အသးဘျီန့ၣ်န့ၣ်နီၤ ဟဲလီၤဝဲဒၣ်လၢဝ့ၢ်ဖးဒိၣ်တဖျၢၣ်အပူၤန့ၣ်, ဟဲလီၤလၢဝ့ၢ်ဖးဒိၣ်တဖျၢၣ်အပူၤဘျီန့ၣ်န့ၣ်နီၤ ဟဲလၢပှၤဟံၣ်တဖျၢၣ်ဒီးဃ့အီၣ်ဝဲတၢ်, ဒီးပှၤတဟ့ၣ်ဒုးအီၣ် လဲၤလၢပှၤစဲမဲာ်ညါဒီးမၤဝံသးစူၤနီၤ, ဟ့ၣ်ဒုးအီၣ်ဝဲဖုလၢ မံၤနီတခွးမးနီၤ, ဖုဒုးလီၤဘဲဒိၣ်မးနီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ ပကတဲဒီး ပကတဲဆဲးကစၢ်ပှၤထူးပှၤတီၤအဟံၣ်တဖျၢၣ်တဖျၢၣ် ဟံၣ်ကစၢ်သ့ၣ်တဖၣ်န့ၣ် တသူၣ်အိၣ်သးအိၣ်ဝဲဒၣ်ဖုသးပှၢ်တဂၤန့ၣ်နီတဂၤဘၣ်နီၤ. ပှၤနီၢ်စံၣ်ကွံာ်အီၤ ပှၤတဲ ဒီးနသူၣ်က့နသးပှၢ် နဘၣ်အၢသံ နတၢ်သ့ၣ်ညါတအိၣ် တၢ်နၢ်ပၢၢ်တအိၣ် နဖိနလံၤတအိၣ်အီၤ က့ၤက့ၤလၢနဟံၣ်န့ၣ်မး ပှၤကွၢ်ထွဲနၤတအိၣ်အီၤနီၤ. ပှၤဘၣ်ဆၣ်သနာ်က့သ့ၣ်န့ၣ်နီၤ ဖုသးပှၢ်တဂၤန့ၣ်ဒုးဒီးသးတဆံးဘၣ်နီၤ အဝဲလဲၤဝဲပကတဲ လဲၤဝဲဒ်သိးပှၤဘၣ်အၢဘၣ်သီပှၤလၢ နၢ်တပၢၢ်တၢ်ဘၣ်နီၤ. ဒီးဖုသးပှၢ်တဂၤန့ၣ်န့ၣ်နီၤ တယာ်ဘၣ်လံနီၤ ပကတဲတၢ်ထံတၢ်တီကစၢ်န့ၣ် တယာ်ဝဲဒၣ်ဘၣ်လံ. မ့မ့ၢ်လၢဝ့ၢ်တဖျၢၣ်အပူၤဒုး ပှၤကညီလၢသူၣ်ဖးသးဆးလၢကနၢ်ပၢၢ်တၢ်လၢကအဲၣ်ကွံပှၤလၢအခိၣ်ဃၢၤဒုးတအိၣ်ဘၣ်နီၤ. သနာ်က့သ့ၣ်ဒုးယသးတဆံးဘၣ် ယကစဲးလဲၤဒံးနီၤ ယကလဲၤပျးဘၣ်လၢသဝီတဖျၢၣ်အပူၤလၢသဝီအဂၤတဖျၢၣ်ဒီး ဒီးပကတဲဖုသးပှၢ်တဂၤန့ၣ်န့ၣ်နီၤ လဲၤဝဲဒၣ်ကိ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 ဒီးနီၣ်ထိးဘိတဘိဒီး ဆ့မုၢ်ဆ့ကၤညါပြဲးဘၣ်အၢသံနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖုသးပှၢ်တဂၤန့ၣ် လဲၤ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 ဝဲဒၣ်ဘျီဒုန့ၣ်န့ၣ်နီၤ လဲၤတုၤဝဲဒၣ်လၢဖိၣ်ဃဲဖိန့ၣ်အိၣ်တၢ်လီၢ်နီၤ. လဲၤတုၤဝဲဒၣ်လၢဖိၣ်ဃဲဖိအိၣ်တၢ်လီၢ် ပကတဲဖိၣ်ဃဲဖိအိၣ်သဝီတဖျၢၣ်န့ၣ်ပူၤဘျီန့ၣ်န့ၣ်နီၤ သဝီတဖျၢၣ်န့ၣ်န့ၣ်နီၤ ဖုသးပှၢ်တဂၤန့ၣ် လဲၤဃ့အီၣ်တၢ်နာ်က့ဒီး ပကတဲလဲၤဝဲဒၣ်လၢပှၤဟံၣ်တဖျၢၣ် လဲၤနီၤ တဲဝဲဒၣ် သးကညီၤဘၣ်ဖုယဲမးနီၤ. ဒီးခဲကနံၣ်ဒုးဒီးဖုဒုးဒီးဘၣ်သးအီၣ်သးတၢ်နီၤ. မ့ၢ်တဟ့ၣ်ဒုးအီၣ်ဖုလၢမ့ၤတခွးဘၣ်ဆၣ်သနာ်က့သ့ၣ်ဒီး ဟ့ၣ်ဒုးအီၣ်ဘၣ်ဖုလၢထံတခွးမးနီၤ. ဒီးဖဲန့ၣ်န့ၣ်နီၤ ဒူပူၤသဝီပူၤသ့ၣ်တဖၣ်န့ၣ် ဟံၣ်ကစၢ်သ့ၣ်တဖၣ်န့ၣ်တဲ ဒီးနသူၣ်က့သးပှၢ်နဘၣ်အၢသံနီၤ နဖိနလံၤတအိၣ်အီၤနီၤ ပတထံၣ်ဘၣ်နၤတဘျီနီၤ. ပတထံၣ်ဘၣ်နၤနီတဘျီ နၤတဂၤမ့ၢ်နအိၣ်ယဲၢ်သဝီတဖျၢၣ်လဲၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပှၤတသးကညီၤဘၣ်ဖုသးပှၢ်တဂၤန့ၣ်နီတဂၤဘၣ်နီၤ. ဖုသးပှၢ်တဂၤန့ၣ် လဲၤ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 လီၤန့ၣ် လဲၤတုၤဝဲဒၣ်လၢ စံာ်ပျီလၢဖိၣ်ဃဲဖိကွၢ်ဝဲဒၣ်ကျီၢ်လီၢ်န့ၣ်နီၤ. ဒီးဖုသးပှၢ်တဂၤန့ၣ်န့ၣ်နီၤ လဲၤတုၤဝဲဒၣ်လၢဖိၣ်ဃဲဖိအိၣ်ဘျီန့ၣ်န့ၣ်နီၤ လဲၤကးဝဲဒၣ် အိ ဖုလံၤ နမၤတၢ်မနုၤလဲၣ်နီၤ. ဒီးဖိၣ်ဃဲဖိအီၤဒီးတဲဘၣ်န့ၢ်ဖုသးပှၢ်တဂၤန့ၣ်နီၤ မၤနီတမံၤဧါဖု, ယၤဒုးယအိၣ်ယဟဲကွၢ်ကျီၢ်ယၤအံၤလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖုသးပှၢ်တဂၤန့ၣ် တဲဘၣ်န့ၢ်ဖိၣ်ဃဲဖိန့ၣ် ဖုလံၤဧၢနီၤ, ဒီးဖုဒုးလီၤဘဲဒိၣ်မးနီၤ, ဖုဒုးတၢ်ဘူၣ်တၢ်တီၤသးဒိၣ်မး, နတၢ်အီၣ်မ့ၢ်အိၣ်တမံၤမံၤဒီးသးကညီၤဘၣ်ဖုယဲၢ်မးနီၤ, ဟ့ၣ်ဒုးအီၣ်ဘၣ်ဖုလၢနတၢ်အီၣ်တမံၤမံၤ. ဒီးဖိၣ်ဃဲဖိအီၤဒီးဟဲကွၢ်ကျီၢ်တၢ်တနံၤဒီးဃုမၤသးဒီးဟဲဘိၣ်ဘၣ်ဒီးမ့ၤဘိၣ်တဘိၣ်ယဲၢ်နီၤ, သနာ်က့အီၤဒုးဒီးတအီၣ်ဘၣ်ဝဲဒံးဘၣ်နီၤ. ဒီးဖိၣ်ဃဲဖိန့ၣ်တဲဘၣ်န့ၢ်ဖုသးပှၢ်န့ၣ်နီၤ, ဒီးဖုဒီးနမ့ၢ်ဘၣ်သးအီၣ်မ့ၤဟီဒုးဒီးနအီၣ်သ့မးနီၤ, ယဟဲကၠီမူယမ့ၤတဘိၣ်, မ့ၢ်ယမ့ၤတဘိၣ်ဟီဒုးဒီး မ့ၢ်နအီၣ်ဘျဲတဘျဲ မ့ၢ်နအီၣ်ဝံၤတဝံၤဒီးယတသ့ၣ်ညါဘၣ်နီၤ. သနာ်က့ဟီဒုးဒီးဖုမ့ၢ်လီၤဘဲမ့ၢ်ဒိၣ်တလၢဒီးဖုအီၣ်ယမ့ၤသ့နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖုသးပှၢ်န့ၣ်ဟဲဃီၤလၢဖိၣ်ဃဲဖိအိၣ်ဘျီဒီး ဖိၣ်ဃဲဖိန့ၣ်ဟ့ၣ်လီၤမ့ၤတဘိၣ်နီၤ, လၢဖိၣ်ဃဲဖိဟဲဘိၣ်အီၣ်ဝဲဒၣ်လၢကွၢ်ကျီၢ်ဂီၢ်န့ၣ်. ဒီးဖိၣ်ဃဲဖိန့ၣ်နီၤ ဟ့ၣ်လီၤဝဲဒၣ်ဖုသးပှၢ်န့ၣ်လၢမ့ၤဘိၣ်တဘိၣ်ဝံၤဘျီဒုန့ၣ်န့ၣ်နီၤ, ဖုသးပှၢ်န့ၣ်အီၣ်ဝဲဒၣ်ဖိၣ်ဃဲဖိမ့ၤန့ၣ်လၢာ်ကၠီနီၤ. ဒီးတုၤလၢဖုသးပှၢ်န့ၣ်အီၣ်ဝဲဒၣ်ဖိၣ်ဃဲဖိတဂၤန့ၣ် မ့ၤဝံၤလၢာ်ကၠီဘျီဒုန့ၣ်န့ၣ်နီၤ, ဖုသးပှၢ်န့ၣ်စံးဝဲဒၣ်ဖိၣ်ဃဲဖိန့ၣ်, ဖုလံၤဧၢနီၤ, မ့ၢ်နထံအီၣ်အိၣ်ယၤနီၤ, ဖုအီၣ်မ့ၤဝံၤဒီးဖုသးကိၢ်အူဒၣ်ဒုနီၤ, ဖုဘၣ်သးအီၣ်သးလၢထံလဲၣ်နီၤ, ဖုဘၣ်သးအီမးသးလၢထံနီၤ, ဖုသးလီၤကတ့ၤနီၤ. အီ ဖု, ဒီးထံအီၣ်ဒုအိၣ်ဝဲယၤ, ယဟဲကၠီထံအီၣ်အိၣ်မးတပူၤမးနီၤ. အံၤအံၤ, ဒီးဖဲန့ၣ်န့ၣ်နီၤ ဖုသးပှၢ်တဂၤန့ၣ်ဒီး ဟံးန့ၢ်ဝဲဒၣ်ထံအီၣ်လီၤဒီးအီၣ်ဝဲဒၣ်ထံအီၣ်တကိးန့ၣ်ဘျီန့ၣ်န့ၣ်နီၤ, ဖုသးပှၢ်န့ၣ်စံးဝဲဒၣ်ဖိၣ်ဃဲဖိန့ၣ်နီၤ, ဖုလံၤဧၢနီၤ, ဒီးမ့ၢ်နအိၣ်တၢ်လီၢ်ဖဲလဲၣ်နီၤ, မ့ၢ်နအိၣ်တၢ်လီၢ်ဖးယံၤဧါ. ဖုဧၢနီၤ, ယၤဒုဒီးယအိၣ်တၢ်လီၢ်တယံၤဘၣ်နီၤ, ယအိၣ်ဖဲသဝီတဖျၢၣ်အံၤလီၤ. တၢ်မ့ၢ်ဟီဒုယအိၣ်န့ၣ်လၢသဝီချၢနီၤ, ယအိၣ်ဒီးယဖံ, ယၤဒီးယဖံန့ၣ်အိၣ်လၢဒဲခံဂၤလီၤနီၤ, ပကျိာ်ပဟံၣ်ပဃီတအိၣ်ဘၣ်နီၤ. ခဲန့ၣ်ဒုယဟဲကွၢ်ကျီၢ်မးနီၤ, တနံၤတနံၤန့ၣ် ယဟဲကွၢ်ကျီၢ်, ယဟဲကွၢ်ကျီၢ်နာ်က့သ့ၣ် တမ့ၢ်ယကျီၢ်ဘၣ်ဖု, ယဟးကွၢ်တူၢ်ငါန့ၢ်ပှၤကျီၢ်လီၤ. ယကွၢ်န့ၢ်ပှၤကျီၢ်ဒီးတနံၤဒီးပှၤဟ့ၣ်ယၤလၢကိၣ်ပှ့ၤတနံၤဖဲ 20, 25 ဘး, ဘၣ်တနံၤနံၤဟီဒီးယမ့ၢ်ချုးဒီး ယဟးထီၣ်ငါန့ၢ်ပှၤသဲးသၣ်မ့ၢ်ဂ့ၤ, ယဟးပုၢ်ငါန့ၢ်ပှၤသဲးသၣ် ယမၤကန့ၣ်လီၤဖု, တၢ်လၢယၤအံၤန့ၣ် ယမ့ၢ်ဒၣ်ဖိၣ်ဃဲလီၤမးနီၤ. ယမိၢ်ယပၢ်ဒုးပာ်တီၢ်ကွံာ်ယၤလၢနီၢ်ဆံးခါ သံသဒၣ်ကွံာ်ယၤလၢနီၢ်ဆံးခါလံနီၤ, ယဒီပုၢ်ဝဲၢ်ဒုးတအိၣ်နီတဂၤဘၣ်, ယဒီပုၢ်ဝဲၢ်အိၣ်တဂၤလီၤ. ဒီးယအိၣ်ဒီးယဖံန့ၣ်ဒီးယကွၢ်ထွဲယဖံ, ဒီးယလုၢ်အီၣ်လုၢ်အီယဖံ, ယတၢ်တအိၣ်တၢ်တယၢၤဘၣ်နီၤဖု. ဒီးဖဲန့ၣ်န့ၣ်နီၤ ဖုသးပှၢ်တဂၤန့ၣ်တဲဘၣ်န့ၢ်အီၤန့ၣ်, ဖုလံၤဧၢနီၤ, ဒီးမ့ၢ်သ့မ့ၢ်ဘၣ်ဟီဒုန့ၣ် ဖုအဲၣ်ဒိးတဲနၤယါမးနီၤ, ဖုဒုဒီးဟဲတၢ်လီၢ်ဒုးဖးယံၤညါနီၤ. ဒီးဖုန့ၣ် ဟဲတၢ်လီၢ်တတီၤဘၣ်တတီၤန့ၣ် ဖုန့ၣ် ဟဲဃ့အီၣ်ဝဲတၢ်အီၣ်လၢကျဲ, ဟဲဃ့အီၣ်ဝဲထံလၢကျဲ, ဟဲဃ့အီၣ်မ့ၤထံလၢကျဲ, ဟဲဃ့အိၣ်ဘှံးနာ်က့သ့ၣ်န့ၣ် ပှၤတတူၢ်လိာ်ဖုနီတဂၤဘၣ်နီၤ. မ့ၢ်သ့မ့ၢ်ဘၣ်ဟီဒုန့ၣ်န့ၣ်နီၤ ဖုဒုကစဲးလဲၤဒံးဒၣ်လၢတၢ်မဲာ်ညါဟီဒုဒီး ဖုလဲၤတကဲလၢၤဘၣ်. အဃိသတးန့ၣ်ဒီး မ့ၢ်သ့ဟီန့ၣ်နီၤ ဖုအဲၣ်ဒိးလဲၤမံအိၣ်သကိးဘၣ်သးလၢနဒဲ ဖုဘၣ်သးလဲၤအိၣ်ဘှံးအိၣ်သါ လဲၤမံအိၣ်ကဒုနီတနၤမးနီၤ. မုၢ်ဆ့ၣ်ထီၣ်တနံၤမးဒီး ဖုမၤမ့ၢ်ကဲဒီး ဖုကစဲးလဲၤဒံးဒၣ်လၢတၢ်မဲာ်ညါမး. အဃိသတးန့ၣ်ဒီး မ့ၢ်ဖုလဲၤမံအိၣ်ဘှံးအိၣ်သါလၢနဒဲကသ့က့ဧါ. ဖုသ့ဝဲယၤဖု, သနာ်က့ဟီဒုဒီး မ့ၢ်နလဲၤမံလၢယဒဲဟီဒုဒီး တၢ်လီၢ်ဒုတဂ့ၤတဝါဘၣ်နီၤ. နမ့ၢ်လဲၤမံလၢယဒဲဟီဒုဒီး နကဘၣ်မံလၢဖုဒါခိၣ်လီၤနီၤ. ယဒဲန့ၣ်ဒုဒီး တၢ်လီၢ်တလဲၣ်ဒိၣ်ဒိၣ်ဘၣ်, ပ့ၢ်ပီၤယၣ်ဒုတလၢတပှဲၤဘၣ်နီၤဖု, မ့ၢ်နလဲၤအိၣ်သ့တသ့. ဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ် တဲဘၣ်န့ၢ်ဝဲဖိၣ်ဃဲဖိန့ၣ်နီၤ, တဘၣ်တၢ်နီတမံၤဘၣ်ဖုလံ, နမ့ၢ်တူၢ်လိာ်ဖုလၢနဒဲန့ၣ် ဖုသးမုာ်လီၤနီၤ. ဖုဝဲဒၣ်န့ၣ် တလိၣ်ဘၣ်တၢ်လီၢ်တၢ်ကျဲဂ့ၤဂ့ၤဝါဝါဘၣ်, ဖုမ့ၢ်အိၣ်ကဒုဘၣ်ဖဲတဟါညါအံၤတကၠိတလီၢ်န့ၣ်ကဲလီၤနီၤ. ဒီးဖု, နလဲၤအိၣ်လၢယအိၣ်မ့ၢ်သ့ဟီဒုန့ၣ်န့ၣ်နီၤ လဲၤအိၣ်ယၤနီၤ. နလဲၤအိၣ်လၢယအိၣ်မ့ၢ်သ့ဟီဒုဒီး အဝဲဒၣ်ဟုဒီးယကက့ၤကိးနၤလၢယလီၢ်ယကျဲမးနီၤ. သနာ်က့ဟီဒုဒီး ဖုဒုကဘၣ်အိၣ်ခိးယၤတုၤလၢယကွၢ်ကျီၢ်မုၢ်ဘၣ်မ့ၢ်ဝံၤမးသၢနီၤ. ခဲကနံၣ်ဟီဒီး ယကွၢ်ကျီၢ်တဝံၤဒံးဒီး ယကွၢ်ကျီၢ်မ့ၢ်ဝံၤမးဒီး နဘၣ်က့ၤပိာ်ယခံမးနီၤဖုနီၤ. တဘၣ်နီတမံၤဘၣ်, ဖုတဲဖုအိၣ်ခိးနၤသ့လီၤ, တဘၣ်တၢ်နီတမံၤဘၣ်, ဖုကအိၣ်ခိးနၤတုၤလၢနကွၢ်ကျီၢ်ဝံၤ. ဒီးဖဲန့ၣ်န့ၣ်နီၤ ဖုသးပှၢ်တဂၤန့ၣ်ဒီး ပကတဲအိၣ်ခိးဝဲဒၣ်ဖိၣ်ဃဲဖိ အိၣ်ဝဲဒၣ်ဒီးဖိၣ်ဃဲဖိလၢစံာ်ပျီန့ၣ် တုၤလၢဖိၣ်ဃဲဖိကွၢ်ကျီၢ်ဝံၤတုၤလၢမုၢ်ဘၣ်နီၤ. တုၤလၢဖိၣ်ဃဲဖိကွၢ်ကျီၢ်ဝံၤမုၢ်ဘၣ်ဘျီန့ၣ်န့ၣ်နီၤ တဖျါညါန့ၣ်ဒုး ဖိၣ်ဃဲဖိဒုး ကိးလီၤက့ၤကျီၢ် လဲၤဃဲလီၤက့ၤကျီၢ် ပျံၤမူၤလီၤကျီၢ်လံနီၤ, ကက့ၤလၢအဒဲလီၤ တဖျါညါန့ၣ်နီၤ. နာ်က့သ့ၣ်တချုးလၢက့ၤလၢဒဲဘၣ်ဒီး က့ၤမူၤဆိဝဲကျီၢ်လၢအသ့ၣ်ခိၣ်ဟံၣ်လၢကျီၢ်ကစၢ်ဟံၣ်နီၤ. ဖဲန့ၣ်ဘျီန့ၣ်န့ၣ်နီၤ ဖုသးပှၢ်တဂၤန့ၣ် ပိာ်လီၤဝဲဒၣ်ဖိၣ်ဃဲဖိခံဒီး က့ၤပိာ်ဝဲဒၣ်ဖိၣ်ဃဲဖိခံဒီးကျီၢ်တဂီၤန့ၣ်နီၤ. ဖိၣ်ဃဲဖိန့ၣ်က့ၤဝဲဒၣ်တုၤလၢအကျီၢ်ကစၢ်ဟံၣ်အသထ့ဟံၣ်ဘျီန့ၣ်န့ၣ်နီၤ တဖျါညါန့ၣ် ဖိၣ်ဃဲဖိန့ၣ်နီဖှိၣ်လီၤက့ၤဝဲဒၣ်အကျီၢ်လၢကျီၢ်ကရၢပူၤန့ၣ်, ဖိၣ်ဃဲဖိန့ၣ်နီဖှိၣ်လီၤက့ၤဝဲဒၣ်ကျီၢ်တဂီၤန့ၣ်လၢကျီၢ်ကရၢပူၤဝံၤဘျီန့ၣ်နီၤ တဖျါညါန့ၣ် ဖိၣ်ဃဲဖိဒုးမၤကဲၤလီၤကျီၢ်မ့ၣ်အူ ထၢဖှိၣ်ဝးဖှိၣ်လီၤကျီၢ်သ့ၣ်မုၣ်နီၤ. ကုကဲၤလီၤမ့ၣ်အူ ကုခုၣ်လီၤမ့ၣ်အူဒ်သိးဃးသူဖိတအ့ၣ်ဝဲဒၣ်ကျီၢ်သ့ၣ်တဖၣ်န့ၣ်ဘၣ်နီၤ. တုၤလၢဖိၣ်ဃဲဖိဒွဲၣ်ခုၣ်လီၤမ့ၣ်အူ ကုလီၤန့ၢ်ကျီၢ်မ့ၣ်အူဝံၤလၢာ်ကၠီလံဧါ တဖျါညါန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်ကးပ့ၤတံၢ်က့ၤဝဲဒၣ်ကျီၢ်ကရၢဃးနီၤ. ဝံၤဘျီန့ၣ်နီၤ ဖိၣ်ဃဲဖိန့ၣ်တဲဘၣ်န့ၢ်ဖုသးပှၢ်လီၤန့ၣ် ကဲ အဝဲဒုးပကက့ၤလီၤနီၤဖုနီၤ, ပကက့ၤဟးလၢယဒဲလီၤလၢယဖံအိၣ်န့ၣ်, အဝဲဟီဒုဒီးယဟဲက့ၤပာ်က့ၤကျီၢ်မးနီၤ, အဝဲဒၣ်ကျီၢ်ကစၢ်အကျီၢ် ယသထ့အကျီၢ်နီၤ, သနာ်က့ခဲန့ၣ်ဟီဒုပကက့ၤက့ၤလၢယဒဲနီၤ. ပှၤဖဲန့ၣ်ဘျီန့ၣ်န့ၣ်နီၤ ဖုသးပှၢ်တဂၤန့ၣ်ဒီး ပိာ်လီၤဝဲဒၣ်ဖိၣ်ဃဲဖိခံန့ၣ် လဲၤဝဲဒၣ်လၢဖိၣ်ဃဲဖိအဒဲန့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်က့ၤတုၤလၢဒဲဘျီန့ၣ်က့ၤကိး, အိဖံ, အိဖံဧၢ, ယဟဲက့ၤတုၤလံနီၤဖံ, တဟါညါဒုး ယဟဲက့ၤကိးန့ၢ်နၤပှၤတမှံၤတဂၤမးနီၤ, ဟဲက့ၤကိးန့ၢ်နၤဖုသးပှၢ်ပှၤတမှံၤတဂၤ. ဒီးဖံအီၤန့ၣ် စံးဝဲဒၣ်ဖိၣ်ဃဲဖိန့ၣ်, ဒီးဖံလံ နဟဲက့ၤကိးမတၤတဂၤတမှံၤလဲၣ်, နအိၣ်ဖးယံာ်ဖးထၢဒီနံၣ်လၢနံၣ်လၢဆံဒီး နတဟဲက့ၤကိးနသမူသကိးပှၤတမှံၤနီခဲနီတခီ, လၢတၢ်တဘျီညါ နဟဲက့ၤကိးယံာ်မတၤတဂၤတမှံၤလဲၣ်နီၤ. ဖဲန့ၣ်န့ၣ်နီၤ ဖိၣ်ဃဲဖိန့ၣ်ဒီးကိးထီၣ်ဝဲဒၣ်ဖုသးပှၢ်တဂၤန့ၣ်လၢအဒဲပူၤဘျီန့ၣ်ညါ, ဒီးတဲသကိးဝဲဒၣ်ဒီး ဖိၣ်ဃဲဖိအဖံ ဒီးဖိၣ်ဃဲဖိနီၤ. ဒီးဖိၣ်ဃဲဖိအဖံန့ၣ်နီၤ စံးန့ၢ်ဝဲဒၣ်လံာ်ဖိၣ်ဃဲဖိန့ၣ်, ဖံလံ, ဒီးနလဲၤန့ၢ်န့ၢ်နဖုတဂၤအံၤဖဲလဲၣ်, နလဲၤကိးန့ၢ်အီၤတၢ်လီၢ်ဖဲလဲၣ်. ဒီးဖိၣ်ဃဲဖိန့ၣ် တဲဘၣ်န့ၢ်အဖံန့ၣ်, ဖံဧၢနီၤ, ဖုတဂၤအံၤန့ၣ် မ့ၢ်ယလဲၤတိၢ်န့ၢ်အီၤဖဲလဲၣ်ဒုး တဲလီၤတံၢ် တဲပျးဘၣ်နၤဒ်လဲၣ်ဟီဒုးဒီး တဲတဘၣ်ယံၢ်ဘၣ်နီၤ. သနာ်က့ဟီဒုးန့ၣ်ဒီး ယလဲၤကွၢ်ကျီၢ်တၢ်တနံၤညါလၢစံာ်ပျီဒီး ယအိၣ်အိၣ်အိၣ်ဒီးဖုသးပှၢ်တဂၤအံၤဒီး ဟဲတုၤလၢယအိၣ်မး. အဃိန့ၣ်ဒီး အဝဲဟဲဃ့အီၣ်ယၤမ့ၤ ဃ့အီထံမနုၤမတၤဝံၤဒီး တဟါညါအံၤန့ၣ် တဲဝဲဒၣ်လၢမ့ၢ်သ့မ့ၢ်ဘၣ်န့ၣ်နီၤ, မ့ၢ်ဟ့ၣ်ဒုးအိၣ်ဘှံးအိၣ်သးလၢဒဲကမံအိၣ်သကိးပှၤတနၤမး, ကအီၣ်မ့ၤအီထံဖဲဝံၤမုၢ်ဆ့ၣ်ထီၣ်မး အကက့ၤဃီ အကစဲးလဲၤတၢ်လဲၤလၢအဂၤ. မ့မ့ၢ်ကန့ၣ်ဒီးသ့ဝဲယၤဖံလံ, ဖုသးပှၢ်တဂၤမံထီၣ်ဖဲဒဲအံၤသ့လီၤ. ဒီးဖုသးပှၢ်တဂၤန့ၣ်ဟီဒုန့ၣ်နီၤ စံးဝဲဒၣ်ဖိၣ်ဃဲဖိအဖံန့ၣ်, ဒီးဒိၣ်မုၢ်ပှၢ်အဝဲဒီးနအိၣ်လၢနဒဲအံၤ နအိၣ်ဒီးနလံၤဖိခံဂၤလီၤနီၤ. မ့ၢ်ဒိၣ်ဖုပှၢ် ယအိၣ်ဒီးယလံၤဖိခံဂၤလီၤ. ဒီးယလံၤဖိတဂၤဒီး ယကွၢ်လုၢ်ဒိၣ်အီၤလၢအနီၢ်ဆံးခါန့ၣ် ကွၢ်ဖိၣ်ဃဲဖိအီၤနီၤ. ဒီးလၢတခီမ့ၢ်လၢအနီၢ်ဆံးခါန့ၣ်ဒီး အမိၢ်ပၢ်ပာ်တ့ၢ်ကွံာ်အီၤဒီး ဒီပုၢ်ဝဲၢ်အိၣ်တဂၤဒီး ယကွၢ်လုၢ်ဒိၣ်လီၤတဆီတဆီတုၤအဒိၣ်လီၤဘျီခဲကနံၣ်အံၤန့ၣ်နီၤ အဝဲကွၢ်လုၢ်က့ၤယၤနီၤ နဘၣ်တဲတၢ်ယၤဟီဒုဒီး ယဖံးတၢ်မၤတၢ်တကဲလၢၤဘၣ်မး ဒိပှၢ် ဒီးဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ်စံးဝဲဒၣ် ဒီးနသုအိၣ်ဖဲဒီးနသုအိၣ်ဖံးအီၣ်မၤအီၣ်ယဲၢ်တၢ်မနုၤမတၤဂၤတိၢ်လီၤဆီအိၣ်လဲၣ်နီၤ. ဒီးဖိၣ်ဃဲဖိအီၤဒုးတဲဘၣ်န့ၣ်ဖုသးပှၢ်တဂၤန့ၣ်နီၤ, ဖုဧၢနီၤ, ယၤဒီးယဖံအိၣ်ဖဲဒုးမၤအီၣ်တၢ်လီၤတိၢ်လီၤဆီတအိၣ်ဘၣ်နီၤ, ယၤဒုးယဟးတူၢ်ငါကွၢ်န့ၢ်ပှၤကျီၢ် ဘၣ်ဘျီဘျီဟးတူၢ်ငါလၢဟးယီၤန့ၢ်ဝဲသဲးသး ကွၢ်သဲးသး တၢ်မ့ၢ်တၢ်တတီၤညါတၢ်တသီခံသီတီၢ်ဝံၤဒီး ယတိာ်ခိၣ်မဲာ်ခံန့ၣ် ယဝီလီၤမုၢ်ထံလိၤမုၢ်တမုၢ်, ထံလူၤသၣ်ဒီးဖျိလီၤတနီၤလံ, တၢ်မ့ၢ်ဟးအီၣ်တသ့ဒံးဘၣ်မး, နာ်က့ဟီဒုဒီးထံလူၤကၠီမနုၤဒုဒီးဒဲးအီၣ်သ့, နာ်က့ ယကဖီဒုးအီၣ်ပျးနၤသၢ ထါညါယကချီဆၢဒုးအီၣ်ယနၤဝဲဒၣ်ထံလူၤဘိထံလူၤကၠီအဒီးမးနီၤ, တၢ်အီၣ်တၢ်အီလၢအဂုၤအဂၤလီၤတိၢ်လီၤဆီတအိၣ်ဘၣ်ဖု. ဒီးဖဲန့ၣ်န့ၣ်နီၤ ပမ့ၢ်တဲလၢဖုန့ၣ်ဒီးတၢ်ထံတၢ်တီကစၢ်ဖုသးပှၢ်တဂၤန့ၣ်န့ၣ် ထံၣ်ဒုးဝဲဒၣ်လၢ ပှၤဒီဖံလံၤခံဂၤဖိၣ်ဃဲဖိဒီးအဖံန့ၣ် အိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ အိၣ်ဒီးတၢ်သူၣ်ဂ့ၤသးဝါနီၤ, အသုမ့မ့ၢ်ပှၤလၢဖှီၣ်ယာ်ဘၣ်ဆၣ်သနာ်က့သ့ၣ်န့ၣ်နီၤ အိၣ်ဒီးတၢ်တူၢ်လိာ်ခီၣ်ဆၢလၢပှဲၤနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ပကတဲတၢ်ထံတၢ်တီကစၢ် ပကတဲဖုသးပှၢ်တဂၤန့ၣ်န့ၣ်နီၤ ဆိကမိၣ်လီၤဝဲဒၣ်တၢ်ဒုး ယကဘၣ်မၤတၢ်ဂ့ၤတၢ်ဝါလၢအဝဲသ့ၣ်ဂီၢ်တခါခါလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲဖုသးပှၢ်န့ၣ် တဲမ့မ့ၢ်ကန့ၣ်ဟီဒုဒီး တဘၣ်တၢ်နီတမံၤဘၣ် အိၣ်ယကးနသုယါန့ၣ်လီၤမး. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ပကတဲ ဖိၣ်ဃဲဖိန့ၣ်တဲဘၣ်န့ၣ်ဖုသးပှၢ်တဂၤန့ၣ်န့ၣ် ဒီးဖုမ့မ့ၢ်ကန့ၣ်ဒီး အဝဲ အိၣ်ဘှံးအိၣ်သါသၢနီၤ, အိၣ်ဘှံးအိၣ်သါမံနီၤ အိၣ်ဘှံးအိၣ်သါဒီးဖဲန့ၣ်န့ၣ်နီၤ ပကတဲဖိၣ်ဃဲဖိန့ၣ် လဲၤဟံးန့ၢ်ဝဲဒၣ်အချီၣ်ဒါတဘ့ၣ်လၢပကတဲချီၣ်ထ့န့ၣ်သၢနီၤ, ပှၤထ့လၢဝၢ်န့ၣ် ဒါလီၤန့ၢ်ဝဲဒၣ်ဖုသးပှၢ်န့ၣ်အလီၢ်ကျဲ, မၤန့ၢ်ဝဲဒၣ်ခိၣ်တခၢၣ်ယၢ်လီၤဒုန့ၣ်န့ၣ်နီၤ, မၢဝဲဒၣ်တၢ်မံနီၤအိၣ်ဘှံး ဒီးဖဲန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်တဲဘၣ်န့ၣ်ဖုသးပှၢ်န့ၣ်နီၤ ကဲဖုမံနီၤအိၣ်ဘှံးလၢချီၣ်ခိၣ်အံၤ, ဒီးနကလီၤဘှံးလီၤတီၤအဃိသတးန့ၣ် မံနီၤအိၣ်ဘှံးနီၤ, မ့မ့ၢ်ယၤဒုဒီးယကလဲၤဒၢၣ်လီၢ်ထံနီၤ, ယကဒၢၣ်လီၢ်ထံအီၤလၢဟံၣ်ပူၤနၤဝံၤဘျီန့ၣ်န့ၣ် ယကဖီမ့ၤဖီထံမးနီၤ, မၢဖုတဂၤန့ၣ်အိၣ်ဘှံး ဒီးဘျီဒုန့ၣ် ဖုတဂၤန့ၣ် မံနီၤအိၣ်ဘှံးအိၣ်သါဃဲနီၤ, မ့ၢ်ဖိၣ်ဃဲဖိဒုလဲၤလီၤဒၢၣ်ထံကၠီၤလီၤဒီးတပၢၤဧါ မ့ၢ်ထံစဲးပိဧါ ထံဒၢဧါ လဲၤလီၤဒၢၣ်ထံလၢထံကျိပူၤန့ၣ်, ဖိၣ်ဃဲဖိန့ၣ် လဲၤလီၤဒၢၣ်ထံလၢထံကျိပူၤဘျီန့ၣ် ဟဲက့ၤတီလီၤထံလၢဟံၣ်ပူၤမနုၤမတၤဝံၤလၢာ်ဘျီန့ၣ်နီၤ, ဖိၣ်ဃဲဖိန့ၣ် မၤကဲၤလီၤမ့ၣ်အူလၢဖၣ်ကပူၤလံနၤဧၢ, ဖဲန့ၣ် ကဖီလီၤမ့ၤကဖီလီၤတၢ်အီၣ်တၢ်အီနီၤ. ဖိၣ်ဃဲဖိန့ၣ် မၤကဲၤလီၤမ့ၣ်အူဖီလီၤမ့ၤမနုၤမတၤဝံၤလီၤန့ၣ်နီၤ, အဝဲလဲၤစံၣ်လီၤလၢဟီၣ်ခိၣ်ဖျၢၣ်လိၤန့ၣ်, လဲၤကွၢ်န့ၢ်ဝဲဒၣ်လၢအသူၣ်လီၤဝဲဒၣ်အထံလူၤတမုၢ်န့ၣ် မၤသးတၢ်အမုၢ်ဟဲထီၣ်ထီလီၤဒီဒူၣ်ဒီထၢ ပကတဲသၣ်ဖျိလီၤနီၤ. ဘျီန့ၣ် ဖိၣ်ဃဲဖိန့ၣ် လူၤဒဲးန့ၢ်ဝဲဒၣ်ထံလူၤကၠီၤနီၤ, ဒဲးန့ၢ်ဝဲဒၣ်ထံလူၤကၠီၤမနုၤမတၤဝံၤလီၤ သွဲၣ်န့ၢ်ဝဲဒၣ်ထံလူၤဖျိတဖျၢၣ် ဘျီဝဲဟဲက့ၤချီလီၤဝဲဒၣ်, ဘျီန့ၣ်ဒီးဒိဖီဆၢအီၣ်ဝဲဒၣ်ထံနီၤ. ဒီးလီၤဒီးဒိလီၤဝဲဒၣ်ဒီးညၣ်အုၣ်ထံတကပၤ ပှၤဖဲန့ၣ်ဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် တဲန့ၢ်ဝဲဒၣ်အဖံဒီးဖုသးပှၢ်တဂၤန့ၣ် ကဲ အီၣ်မ့ၤအီထံသ့လံနီၤ, ခဲကနံၣ်ဒုဒီးပကအီၣ်သကိးမ့ၤနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် ဘုးလီၤန့ၢ်ဝဲဒၣ်အဖံမ့ၤတခွး, ဖုတဂၤန့ၣ်မ့ၤတခွး, ဘျီန့ၣ်န့ၣ်နီၤ ဘျၢလီၤဝဲဒၣ်ဒီးညၣ်အုၣ်ထံတခွး, ဒီးထံလူၤသၣ်ချီဆၢထံဒီးထံလူၤကၠီၤအဒီးနီၤ, အီၣ်သကိးဝဲဒၣ်မ့ၤပကတဲဒီးအဖံဒီးဖုသးပှၢ်တဂၤန့ၣ် အသုသၢဂၤန့ၣ်နီၤ. ပှၤတုၤလၢဆ့ၣ်နီၤအီၣ်မ့ၤဘျီန့ၣ်န့ၣ်နီၤ, ပကတဲတၢ်ထံတၢ်တီကစၢ်လၢအလိၣ်လီၤသးလၢဖုသးပှၢ်တဂၤန့ၣ် တဲဘၣ်န့ၣ်ဖိၣ်ဃဲဖိဒီးအဖံန့ၣ်, ပှၤဧၢနီၤ, ဟဲအိၣ်လၢသုဒဲအံၤဒီးမုာ်တၢ်ဒုနီၤ, အီၣ်မ့ၤအီထံလၢသုဒဲဝံၣ်ဆၢဒိၣ်မးနီၤ, ဒီးကသါဘၣ်ကလံၤလၢဆှံနီၤ. ဒီးဖဲန့ၣ်န့ၣ်နီၤ, ပကတဲအသုသၢဂၤန့ၣ် အီၣ်မ့ၤခီခီပိၢ်သကိးတဲသကိးတၢ်တတီတခီခီမုာ်မးနီၤ. တုၤလၢအီၣ်မ့ၤအီထံဝံၤဘျီန့ၣ်ဧါနီၤ, ဖဲန့ၣ်ဒီး ဖိၣ်ဃဲဖိန့ၣ်နီၤ, တုၤလၢအီၣ်မ့ၤအီထံဝံၤဘျီဒီး တဲဘၣ်န့ၣ်ဖံဖုခံဂၤန့ၣ် ကဲ အီၣ်မ့ၤအီထံဝံၤလံနီၤ, ခဲကနံၣ်ဒုဒီးအီၣ်မ့ၤအီထံဝံၤဒီးအီၣ်တဘျုးတၢ်ယၤသၢနီၤ. ပှၤအီၣ်မ့ၤအီထံဝံၤဘျီဒီး သုသ့ၣ်ဆ့ၣ်နီၤအီၣ်တဘျုးတၢ်ယၤတဲသကိးဒၣ်ဘိဘိဘိနီၤ. တုၤလၢတဲသကိးဒၣ်မုၢ်လီၤဘၣ်လီၤတစဲးမှဲလီၤဒီး ပှၤဖိၣ်ဃဲဖိန့ၣ် တွဲလီၤဒီးမ့ၣ်အူဒၢလၢဒဲပူၤန့ၣ်နီၤ, ပာ်လီၤဝဲဒၣ်တီတီသုသၢဂၤခၢၣ်သးဘျီန့ၣ်န့ၣ်နီၤ. အဝဲသ့ၣ်တဲသကိးဒၣ်နီၤ, တဲတဲတဲသကိးဒၣ်ဘျီတုၤလၢမုၢ်နၤယီၤလီၤဘျီန့ၣ်န့ၣ်နီၤ, အဝဲသ့ၣ်ပကတဲမံနီၤ, မံတုၤလၢမုၢ်ဝါထီၣ်မုၢ်ဂီၤခီဘျီန့ၣ်နီၤ, ဖိၣ်ဃဲဖိန့ၣ် ဟိးဆၢထၢၣ်ကဖီဂီၤအီၣ်မ့ၤနၤဧၢနီၤ. ဖဲန့ၣ် ဖိၣ်ဃဲဖိန့ၣ် အဝဲဟူးဆၢထၢၣ်ကဖီဂီၤအီၣ်မ့ၤဘျီဒုန့ၣ်န့ၣ်နီၤ, အဝဲဟူးဆၢထၢၣ်ကဖီဂီၤအီၣ်မ့ၤဘျီဒီး ဟူးဆၢထၢၣ်မုၢ်ဝါန့ၣ်ဒီး ကွၢ်ဝဲဒၣ်လၢဖုသးပှၢ်တဂၤန့ၣ် လၢအလီၢ်မံလီၢ်န့ၣ်န့ၣ်နီၤ, ဖဲန့ၣ်န့ၣ် အဝဲဒၣ် ဖုသးပှၢ်တဂၤန့ၣ်န့ၣ် တထံၣ်ဝဲဒၣ်လၢၤဘၣ်နီၤ. ဒီးတထံၣ်ဝဲဒၣ်လၢၤဘၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိန့ၣ် တယာ်ဝဲဒၣ်ဒီးဖုသးပှၢ်တဂၤလဲၤဖဲလဲၣ်နီၤ, ဃုကွၢ်ဝဲဒၣ်တထံၣ်ဝဲဒၣ်လၢၤဘၣ်. ဒီးဖဲန့ၣ်ဘျီန့ၣ်ဧါနီၤ, ဖုသးပှၢ်တဂၤန့ၣ်န့ၣ် ပာ်တီၢ်န့ၢ်ဝဲဒၣ်ဖိၣ်ဃဲဖိန့ၣ်လၢထံလူၤချံသၢဖျၢၣ်နီၤ. ဒီးဖဲန့ၣ်န့ၣ်နီၤ တၢ်ကွဲးတီၢ်န့ၢ်အီၤဒီးလံာ်တဘ့ၣ်, တၢ်ကွဲးတီၢ်န့ၢ်အီၤဒီးလံာ်တဘ့ၣ်န့ၣ် ကကလဲၣ်န့ၣ်နီၤ, အဝဲဒၣ်တၢ်ကွဲးပာ်တီၢ်ဘၣ်န့ၢ်အီၤလၢ ဖိၣ်ဃဲဖိနီၤ, အဝဲဒၣ်ဖုဒုးဟဲဟးအိၣ်သကိးနၤ နၣ်ရံၣ်တၢ်ဆၢကတီၢ်ဘၣ်လၢဖုဘၣ်က့ၤလံမး, အဃိသတးန့ၣ်ဒီး ဖုစံးဘျုးဘၣ်နၤဒိၣ်မးလၢနတၢ်သူၣ်အိၣ်သးအိၣ်ဖုမးနီၤ. ခဲကနံၣ်ဒုးဒီးဖုဒုးတၢ်လဲၤအိၣ်ဒီးဖုကလဲၤလီၤနီၤ. ဖုပာ်တီၢ်န့ၢ်နၤထံလူၤသၣ်ချံသၢဖျၢၣ်အံၤန့ၣ်နီၤ, သၢတိၢ်အံၤန့ၣ်နီၤ, ဒီးနကသူၣ်လီၤလၢနတိၤခိၣ်မဲာ်ခံနီၤ. နမ့ၢ်တုၤလၢနသူၣ်လီၤဘျီန့ၣ်န့ၣ်နီၤ, ထံလူၤမုၢ်တမုၢ်န့ၣ်န့ၣ် ကဟဲသၣ်လၢအသၣ်ဖးဒိၣ်နီၤ. ဒီးထံလူၤသၣ်ဖးဒိၣ်တဖျၢၣ်န့ၣ်န့ၣ်နီၤ, ဖဲန့ၣ်န့ၣ် ကအိၣ်ဝဲဒၣ်ဒီးတၢ်ထူးတၢ်တီၤလၢပှဲၤဒီးဖဲန့ၣ်န့ၣ်နီၤ, ကထီၣ်ဒိၣ်ထီၣ်ဘါထီၣ်နၤ, ဒီးကမၤလဲၤထီၣ်လဲၤထီနတၢ်အိၣ်မူလီၤနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် တဝဲဟူးဆၢထၢၣ်တထံၣ်ဝဲဒၣ်ဖုသးပှၢ်တဂၤန့ၣ်လၢၤဘၣ်လီၤန့ၣ်, ထံၣ်ဝဲဒၣ်လၢ တၢ်ပာ်တီၢ်န့ၢ်အီၤထံလူၤသၣ်ချံသၢဖျၢၣ်သၢတိၢ်ဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် တယာ်တၢ်တဘၣ်လၢၤဘၣ်နီၤ. ဖိၣ်ဃဲဖိန့ၣ် က့ၤကိးဟူးဆၢထၢၣ်ဝဲဒၣ်ဖံ, ဝဲဖံ, ဝဲဖံ, ယဲၢ်ဖံ နဟဲကွၢ်ဆိဖုသးပှၢ်တဂၤအံၤဒီးလီၤမၢ်လံ, မံၤပၢၢ်ထီၣ်လၢမုၢ်တဝါတဝါလီၤမၢ်လံ, အပာ်တီၢ်န့ၢ်ဝဲလၢဘုခ့ချံ, လၢထံလူၤသၣ်ချံနီၢ်သၢတိၢ်နီၤ. အဃိသတးန့ၣ်နီၤ တၢ်အံၤတၢ်လီၤဆီဒိၣ်မးနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိန့ၣ်ဒီး ပကတဲ တဲဘၣ်န့ၢ်အဖံန့ၣ်, ဖံနကွၢ်ဝဲအံၤ အဝဲအပာ်တီၢ်ဒီးအလံာ်ဖိတက့ၢ်နီၤ. အလံာ်ဖိတက့ၢ်ဒီးအကွဲးဃာ်ဒီးလံာ်သၣ်ဖျၢၣ်တစဲးတမှဲး အကွဲးတ့ၢ်ဘၣ်ဒီးလံာ်နဖးကွၢ်နီၤ. ဒီးဖံအီၤကွၢ်လံာ်တဖျါနီၤ. ဖိၣ်ဃဲဖိအဖံအီၤဒုးကွၢ်လံာ်တဖျါဒီး အဖံအီၤဒုးဒီးတဲအီၤဒီး ဖံလံာ်, ဖံကွၢ်လံာ်တဖျါ, ဒီးနတၢ်အံၤမ့ၢ်နဖုသးပှၢ်တဂၤမ့ၢ်ကွဲးတီၢ်ယလံာ်တၢ်ဂ့ၢ်တၢ်ကျိၤမနုၤလဲၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိန့ၣ်ဒီးတဲဘၣ်န့ၢ်အဖံန့ၣ်နီၤ, ဖုသးပှၢ်တဂၤကွဲးတီၢ်လံာ်ကကလဲၣ်န့ၣ်နီၤ, ဖုသးပှၢ်တဂၤအံၤကွဲးတီၢ်လံာ်န့ၣ် တဲဘၣ်ပှၤလၢအစံးဘျုးစံးဖှိၣ်ပှၤလၢပတူၢ်လိာ်အီၤ ဒီးအဂၤတမံၤန့ၣ် ထံလူၤချံလၢအပာ်တီၢ်န့ၢ်ဝဲသၢဖျၢၣ်အံၤန့ၣ်နီၤ, အမၢပသူၣ်လီၤက့ၤဝဲဒၣ်မး, မၢပသူၣ်လီၤဘျီန့ၣ် မၢပသူၣ်လီၤဝဲတီတီဖဲပတိၤခိၣ်မဲာ်ခံအလီၢ်န့ၣ် တုၤလၢမုၢ်နံၤခံကတၢၢ်န့ၣ် ထံလူၤမုၢ်တမုၢ်န့ၣ် ကထီၣ်ဒိၣ်ထီၣ်ဝဲ ကမၤလဲၤထီၣ်လဲၤထီပတၢ်အိၣ်မူမး. အဃိသတးန့ၣ် တၢ်ဂ့ၢ်န့ၣ် အတဲပၠးဘၣ်ဝဲကကအံၤလီၤ, တၢ်ဂ့ၢ်လၢအဂၤန့ၣ်တအိၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိအဖံန့ၣ် တဲဘၣ်န့ၢ်ဖိၣ်ဃဲဖိန့ၣ်, ဒီးနဖုသးပှၢ်တဂၤန့ၣ် မ့ၢ်တဲဘၣ်နၤကကန့ၣ်ဒီး နဘၣ်မၤဝဲဒ်သိးအတဲနၤန့ၣ်, အဃိန့ၣ်ဒီးလဲၤသူၣ်လီၤဝဲမး လၢအပာ်တီၢ်န့ၢ်နၤထံလူၤချံသၢဖျၢၣ်န့ၣ်ဒီး နလဲၤသူၣ်လီၤပၠးဝဲထံၣ်. ပှၢ်ဖဲန့ၣ်ဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် ဟူးဆၢထၢၣ်ကဘၣ်ကယၢ်လၢမုၢ်ဂီၤခီဂီၤဂီၤဘျီန့ၣ်, ဟံးလီၤန့ၢ်ဝဲဒၣ်ထံလူၤသၣ်ချံသၢတိၢ်န့ၣ် လၢဖုသးပှၢ်တဂၤန့ၣ် ပာ်တီၢ်န့ၢ်အီၤဘျီန့ၣ်န့ၣ်နီၤ, ဖိၣ်ဃဲဖိန့ၣ် လဲၤသူၣ်လီၤဝဲဒၣ်ထံလူၤချံသၢဖျၢၣ်န့ၣ်နီၤ. ဖိၣ်ဃဲဖိန့ၣ် လဲၤသူၣ်လီၤဝဲဒၣ်ထံလူၤချံသၢတိၢ်ဝံၤဘျီန့ၣ်န့ၣ်နီၤ, တဖျဲညါန့ၣ် ပကတဲတုၤလၢမုၢ်ဟါဘျီန့ၣ်န့ၣ်နီၤ, အမံဘျီန့ၣ်န့ၣ်နီၤ, အမံမီၢ်ဝဲဒၣ်နီၤ. အမံမီၢ်ဝဲဒၣ်လၢဖုသးပှၢ်တဂၤန့ၣ် ဟဲလီၤဝဲဒၣ်လၢမူကပိာ်လိၤန့ၣ်နီၤ. ဖုသးပှၢ်န့ၣ် ဟဲလီၤလၢမူကပိာ်လိၤကပြုၢ်ကပြီၤဘျီန့ၣ်န့ၣ်နီၤ, ဘၣ်ဝဲဒၣ်ဖုသးပှၢ်တဂၤဃီဃီလၢအတၢ်ဟဲမံလၢအဒဲန့ၣ်နီၤ. ဒီးဖုသးပှၢ်တဂၤန့ၣ်န့ၣ် ဟဲတဲဘၣ်န့ၢ်အီၤန့ၣ်နီၤ, ဖိၣ်ဃဲဖိနီၤ, ဖုအံၤန့ၣ်နီၤ, ဖုအံၤမ့ၢ်ဝဲဒၣ်တၢ်ထံတၢ်တီကစၢ်လီၤနီၤ. တယံာ်တမီၢ်ဘၣ်န့ၣ်န့ၣ်နီၤ, တၢ်လီၢ်တတီၤအံၤဝ့ၢ်တဖျၢၣ်အံၤန့ၣ်နီၤ, မူခိၣ်ကစူၤလီၤထံကဒိၣ်ဒီးပှၤအါဒံအါဂၤန့ၣ် ကဘၣ်ကွၢ်ဆၢၣ်မဲာ်ဘၣ်ဒီးထံဒိၣ်ခိၣ်ယွၤ. ဘၣ်ဆၣ်မ့မ့ၢ်လၢနၤဒီးနဖံခံဂၤန့ၣ်န့ၣ်နီၤ, နသုကဘၣ်စံၣ်နုာ်အိၣ်ဝဲဒၣ်လၢထံလူၤသၣ်အကိာ်ပူၤ, ဒီးထံလူၤလၢယဟ့ၣ်လီၤနသုန့ၣ်န့ၣ်နီၤ, ထံလူၤချံသၢဖျၢၣ်န့ၣ်န့ၣ် နသူၣ်လီၤလီၤန့ၣ်န့ၣ်နီၤ, မုၢ်ဆ့ၣ်ထီၣ်မုၢ်ဝါထီၣ်န့ၣ်န့ၣ်နီၤ, နကထံၣ်ဘၣ်လၢအသၣ်ဖးဒိၣ်တဖျၢၣ်, ဒီးအသၣ်ဖးဒိၣ်တဖျၢၣ်န့ၣ်အကိာ်ပူၤန့ၣ်န့ၣ်နီၤ, နလဲၤစံၣ်နုာ်လၢအကိာ်ပူၤဘျီန့ၣ်န့ၣ်နီၤ, မူခိၣ်စူၤထံမ့ၢ်ဒိၣ်ဘျီန့ၣ်န့ၣ်နီၤ, နသုကပူၤဖျဲးလီၤနီၤ. ပှၤလၢကပူၤဖျဲးန့ၣ် ကအိၣ်ဒၣ်နၤဒီးနဖံခံဂၤလီၤ. မ့မ့ၢ်လၢပှၤဂုၤပှၤဂၤတဖၣ်န့ၣ် ကဘၣ်တုၤဆူတၢ်သံကိးဂၤဒဲးလီၤ ဖဲဝ့ၢ်တဖျၢၣ်အပူၤန့ၣ်. ခီဖျိလၢယဟဲန့ၣ်နီၤ, တမ့ၢ်လၢယဟဲလီၤကလီကလီဘၣ်နီၤ, ယဟဲဒီးယဃုမၤကွၢ်သ့ၣ်ညါဝဲဒၣ် မတၤတဂၤလၢအအိၣ်ဒီးတၢ်သူၣ်ဖးသးဆး, မတၤတဂၤလၢအအိၣ်ဒီးတၢ်သူၣ်ကညီၤသးကညီၤ တၢ်သူၣ်အိၣ်သးအိၣ်သး တၢ်တီတၢ်လိၤသးစီသးဆှံလဲၣ်န့ၣ် ယထံၣ်ဘၣ်လၢအိၣ်ဒၣ်နၤဒီးနဖံခံဂၤလီၤ. မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ်န့ၣ် ယဟဲဒီးယဃ့တၢ်မၤစၢၤဘၣ်ဆၣ်သနာ်က့န့ၣ် အသုတသးအိၣ်တူၢ်လိာ်ခီၣ်ဆၢယၤဒီးမၤစၢၤယၤဘၣ်နီၤ. ဒီးဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖိန့ၣ် မံပၢၢ်ထီၣ်မုၢ်ဂီၤခီလီၤန့ၣ် ဝဲဖုးဘၣ်သးနီၤ. ဒီးဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖိန့ၣ် မံပၢၢ်ထီၣ်မုၢ်ဂီၤခီလီၤန့ၣ်န့ၣ် အဝဲလဲၤဃီၤလၢအတိာ်ခိၣ် မဲာ်ခံလီၤန့ၣ် ကွၢ်ဝဲဒၣ်အထံလူၤမုၢ်တမုၢ်လၢအသူၣ်လီၤဝဲဒၣ်လၢမဟါကတနံၤန့ၣ် အတၢ်ဟဲထီၣ်ဒိၣ်န့ၢ်ဒံးလၢအသူၣ်ပာ်ဝဲဒၣ်ထံလူၤမုၢ်လၢညါတမုၢ်န့ၣ်နီၤ. ဒီးလၢအကျါန့ၣ်န့ၣ် ထံလူၤမုၢ်တမုၢ်န့ၣ်န့ၣ် အိၣ်ဒီးအသၣ်ဖးဒိၣ်တဖျၢၣ် ဒီးအသၣ်ဖးဒိၣ်တဖျၢၣ်န့ၣ်န့ၣ် တပြံသၣ်နၤတၢ်ဘၣ်နီၤ. အသၣ်ဖးဒိၣ်တဖျၢၣ်န့ၣ် နဲသိးဝဲဒၣ်ဒီးစဲၤန့ၣ်နီၤ. ဒီးထံလူၤသၣ်တဖျၢၣ်န့ၣ် သၣ်ဖးဒိၣ်ဖးကလုာ်ဘျီန့ၣ်န့ၣ် ဖဲန့ၣ်န့ၣ် ပကတဲ ဖိၣ်ဃဲဖိန့ၣ် က့ၤတဲဘၣ်န့ၢ်အဖံန့ၣ်, ဖံဧၢနီၤ, အဝဲဒၣ် မနၤကန့ၣ် ယမံမီၢ်ဝဲဒၣ်လၢဖုသးပှၢ်လၢဟဲဟးလၢပအိၣ်တဂၤန့ၣ်န့ၣ် အတဲပျးဘၣ်ယၤလၢ အဝဲဒၣ်ထံလူၤမုၢ်တမုၢ်အံၤန့ၣ် ယသူၣ်အီၤန့ၣ် အကသၣ်ထီၣ်, ဒီးအကသၣ်န့ၣ် ကသၣ်ထီၣ်ဝဲအသၣ်ဖးဒိၣ်တဖျၢၣ်, ဒီးတယံာ်တမီၢ်ဘၣ်န့ၣ် မူခိၣ်ကစူၤထံကဒိၣ်န့ၣ် ပှၤအါဒံအါဂၤန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ. မ့မ့ၢ်လၢနၤဒီးယၤန့ၣ် ဖုသးပှၢ်တဂၤန့ၣ် မၢလၢပလဲၤစံၣ်နုာ်အိၣ်လၢထံလူၤသၣ်ကိာ်ပူၤ ဒ်သိးပကပူၤဖျဲးဝဲဒၣ်ဒီးမူခိၣ်ထံဒိၣ်ခိၣ်ဒိၣ်ယွၤ တၢ်မံမီၢ်တခါလီၤဆီနၤဖံ. သနာ်က့ဟီန့ၣ်န့ၣ် ဖုသးပှၢ်တဂၤန့ၣ် တဲဝဲဒၣ်ပှၤလၢကပူၤဖျဲးဒီးတၢ်သံန့ၣ် အိၣ်တီၢ်နၤဒီးယၤခံဂၤလီၤ. မ့မ့ၢ်ပှၤဂုၤပှၤဂၤတဖၣ်န့ၣ် ကသံခဲလၢာ်လီၤ လၢဝ့ၢ်တဖျၢၣ်အပူၤန့ၣ်. အဃိသတးန့ၣ် ဖံဧၢ, တၢ်မံမီၢ်တခါလီၤဆီဒိၣ်မးလၢယဂီၢ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲဒီး တုၤလၢဖိၣ်ဃဲဖိန့ၣ်တဲပၠးလၢအဖံတၢ်ဂ့ၢ်တၢ်ကျိၤန့ၣ်ဝံၤဘျီန့ၣ်န့ၣ် ဖိၣ်ဃဲဖိန့ၣ်တဲန့ၢ်အဖံန့ၣ်, ဖံဧၢ, နလဲၤကွၢ်ပၠးဝဲလၢ ထံလူၤမုၢ်တမုၢ်လၢယသူၣ်လီၤမဟါမုၢ်ဂီၤခီန့ၣ် နလဲၤကွၢ်ဝဲခဲကနံၣ်န့ၣ် ထံလူၤမုၢ်တမုၢ်အံၤန့ၣ် ဒိၣ်လီၤဖးဒိၣ်လံ ဖံဧၢ, နလဲၤကွၢ်ဝဲအိၣ်ဒီးအသၣ်ဖးဒိၣ်တဖျၢၣ်, နလဲၤကွၢ်စးပၠးဝဲထံအနီၢ်ကီၢ်လီၤ မ့ၢ်နနၤယၤယၤ. ဒီးဖဲန့ၣ်န့ၣ် ဖိၣ်ဃဲဖိအဖံန့ၣ် လဲၤကွၢ်ဝဲဒၣ်ထံလူၤတမုၢ်န့ၣ် လၢဖိၣ်ဃဲဖိသူၣ်လီၤလၢမဟါဂီၤတနံၤန့ၣ်, ဖဲန့ၣ်ထံလူၤတမုၢ်န့ၣ် ဒိၣ်ထီၣ်ဖးဒိၣ်အမုၢ်ထီၣ်ဒီဒူၣ်ဒီထၢနီၤ, လၢအကျါန့ၣ် အိၣ်ဝဲဒၣ်ဒီးအသၣ်ဖးဒိၣ်တဖျၢၣ်နဲဝဲဒၣ်ဒီးစဲၤန့ၣ်နီၤ. ဒီးဖိၣ်ဃဲဖိအဖံန့ၣ် ကွၢ်ဃီၤဝဲဒၣ် ဒီးတၢ်အံၤမ့ၢ်စဲၤဃဲနၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တကၠိၢ်ဖိဒီးတယံာ်တမီၢ်န့ၣ်နီၤ မူခိၣ်ဟဲစူၤလီၤလံနီၤ. ဖဲန့ၣ်မူခိၣ်စူၤလီၤဝဲဒၣ်ဖးဒိၣ်နီၤ ဒ်သိးဝဲဒၣ် ပကတဲဖုသးပှၢ်လၢမ့ၢ်ဝဲဒၣ်တၢ်ထံတၢ်တီကစၢ်တၢ်န့ၣ် ဟဲဟ့ၣ်ဒီးမံမီၢ်ဝဲဒၣ်ဖိၣ်ဃဲဖိန့ၣ်နီၤ. ဒ်အတဲဝဲဒၣ်လၢမူခိၣ်ကစူၤဒီးထံကဒိၣ်န့ၣ် တဖျဲညါန့ၣ်ဒီးမူခိၣ်စူၤလီၤထံဒိၣ်လံနီၤ လီဖျးဒၣ်ကလံၤမုၢ်ဟဲနီၤ. ဒီးဖဲန့ၣ်ဘျီန့ၣ်န့ၣ် မူခိၣ်စူၤထံဒိၣ်ဒိၣ်ထံန့ၣ် ဟဲထီၣ်ဘၣ်ညါနီၤ တဖျဲညါန့ၣ်ဒီး ပှၤဒူဖိသဝီဖိလၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်ကိးပသူကိးပလီနီၤ. တဖျဲညါန့ၣ်ဒီး ပကတဲဒီးပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တဆိကမိၣ်ဝဲဒၣ်လၢမူခိၣ်ကစူၤဝဲနီၤ တၢ်ခိၣ်ဆါပှံၤလံကံဒီး ဘၣ်ဆၣ်သနာ်က့န့ၣ် မူခိၣ်န့ၣ် ဟဲစူၤလီၤဝဲဒၣ်ဖးဒိၣ်ဖးကလုာ်သူၣ်လီၤ မ့ၢ်ကလံၤမုၢ်ဟဲဧါ မ့ၢ်လီဖျးရၣ် မ့ၢ်လီသီၣ်ဧါ ဖဲန့ၣ်န့ၣ်နီၤ ပကတဲဖိၣ်ဃဲဖိန့ၣ် နီၣ်လီၤဘၣ်ဝဲဒၣ်လၢဖုသးပှၢ်တဂၤန့ၣ် တဲဘၣ်လၢမူခိၣ်စူၤထံမ့ၢ်ဒိၣ်န့ၣ် နသုကဘၣ်လဲၤအိၣ်လၢထံလူၤသၣ်တဖျၢၣ်န့ၣ်ကိာ်ပူၤ. ဒီးဖဲန့ၣ်န့ၣ် ပကတဲဖိၣ်ဃဲဖိန့ၣ်နီၤ တုၤလၢမူခိၣ်စူၤထံဒိၣ်လီၤမနုၤမတၤဘျီန့ၣ် ဖိၣ်ဃဲဖိန့ၣ်တဲဘၣ်န့ၢ်အဖံန့ၣ်, ဖံဧၢနီၤ, ပကဘၣ်လဲၤအိၣ်လၢထံလူၤသၣ်တဖျၢၣ်န့ၣ်အကိာ်ပူၤလီၤဧါသၢ. ယမံမီၢ်လၢဖုသးပှၢ်တဂၤန့ၣ် တဲဘၣ်ယၤလၢမူခိၣ်မ့ၢ်စူၤထံမ့ၢ်ဒိၣ်န့ၣ်နီၤ ထံကဒိၣ်ဘၢတၢ်န့ၣ် ပကဘၣ်လဲၤအိၣ်လၢထံလူၤသၣ်တဖျၢၣ်န့ၣ်ကိာ်ပူၤမး ပကပူၤဖျဲးလီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ မူခိၣ်စူၤထံဒိၣ်ခိၣ်ဒိၣ်ယွၤတုၤလၢထံဒိၣ်တပှၢ်တၢၢ်လီၤန့ၣ် ပကတဲထံထီၣ်ဘၢဝဲဒၣ်ဝဲဟံၣ်လီၤန့ၣ်နီၤ, မ့ၢ်ဖိၣ်ဃဲဖိဒီးအဖံဒုးလဲၤစံၣ်ဝဲနုာ်အိၣ်ဝဲဒၣ်လၢထံလူၤသၣ်တဖျၢၣ်န့ၣ်ကိာ်ပူၤဃဲနီၤ. ဒီးထံလူၤသၣ်တဖျၢၣ်န့ၣ် ထီၣ်ဖီဝဲဒၣ်ပူၤလူၤလူၤနီၤ ထံလူၤသၣ်ဖးဒိၣ်တဖျၢၣ်န့ၣ်. မ့ၢ်တဖျဲညါန့ၣ်ဒုး ပကတဲတုၤလၢဖိၣ်ဃဲဖိဒီးအဖံလဲၤစံၣ်နုာ်အိၣ်ဝဲဒၣ်လၢထံလူၤသၣ်ဖးဒိၣ်တဖျၢၣ်န့ၣ်အကိာ်ပူၤလီၤန့ၣ်န့ၣ်နီၤ ပှၤအါဒံအါဂၤန့ၣ် ဟဲဒီးစံၣ်ကိးပသူဒိတကျီၤဝဲဒၣ်ထံလူၤသၣ်တဖျၢၣ်န့ၣ် ကပီၤကပၤလဲၤကူနီၤ မၢဖိၣ်ဃဲဖိဒီးအဖံအီၣ်လီၤန့ၣ်. ဘၣ်ဆၣ်သနာ်က့သ့ၣ် ဖိၣ်ဃဲဖိဒီးအဖံဒုးအီၣ်လီၤဝဲဒၣ်တသ့တန့ၢ်လၢၤဘၣ်နီၤ ထံလူၤသၣ်တဖျၢၣ်န့ၣ် အကစၢ်ပ့ၤသးလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢထံဒိၣ်ခိၣ်ဒိၣ်ယွၤလီၤန့ၣ်န့ၣ် ပှၤကမျၢၢ်ပှၤကညီဖိသ့ၣ်တဖၣ်န့ၣ်နီၤ စံၣ်တဘၣ်မနုၤတဘၣ်လၢၤဘၣ်လီၤ ပကတဲမ့ၢ်တဲက့ၤလၢအဖုၣ်န့ၣ် ပကတဲသံက့ၤဝဲဒၣ်လၢကၠီနီၤ. တုၤလၢသံလၢာ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ် အိၣ်တ့ၢ်က့ၤဝဲဒၣ်ဒီးအဖံခံဂၤ အိၣ်ဝဲဒၣ်လၢထံလူၤသၣ်တဖျၢၣ်န့ၣ်ကိာ်ပူၤန့ၣ်နီၤ. အိၣ်လၢထံလူၤသၣ်တဖျၢၣ်န့ၣ်ကိာ်ပူၤဘျီန့ၣ်န့ၣ်နီၤ ပကတဲတၢ်အီၣ်တၢ်အီတအိၣ်မနုၤတအိၣ်နီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ လၢတဖျးမဲာ်အတီၢ်ပူၤန့ၣ်နီၤ တၢ်ထံတၢ်တီကစၢ်န့ၣ် ကတဲာ်ကတီၤန့ၢ်ဝဲဒၣ်ဖိၣ်ဃဲဖိဒီးအဖံန့ၣ်လၢတၢ်အီၣ်တၢ်အီနီၤ. လၢထံလူၤသၣ်တဖျၢၣ်န့ၣ်ကိးပူၤန့ၣ် တၢ်အီၣ်တၢ်အီဟဲအိၣ်ဖျါထီၣ်အသး ထံမနၤအိၣ်ဖျါထီၣ်အသး တၢ်အီၣ်လၢအိၣ်ပှဲၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်အိၣ်ဝဲဒၣ်ဒီးအဖံလၢထံလူၤသၣ်တဖျၢၣ်န့ၣ် ကိးတုၤဝဲလၢ ပကတဲထံလီၤသံးမနုၤလီၤသံးလၢာ်ဘျီန့ၣ်န့ၣ်နီၤ ဖိၣ်ဃဲဖိန့ၣ်တဲဘၣ်န့ၢ်အဖံန့ၣ်နီၤ ဒီးဖံဧၢနီၤ ဝ့ၢ်တဝ့ၢ်ဒုးအိၣ်တ့ၢ်က့ၤနၤဒ်ယၤခံဂၤဒုး ပကဘၣ်မၤဒ်လဲၣ် တၢ်မ့ၢ်ပအိၣ်ကမၢယၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်တုၤလၢ ပကတဲထံဒိၣ်ခိၣ်ဒိၣ်ယွၤ တၢ်မနုၤမတၤဃ့ထီၣ်မနုၤမတၤလၢာ်လီၤန့ၣ် ဖိၣ်ဃဲဖိဒီးအဖံန့ၣ် ဟးလီၤက့ၤဝဲဒၣ်လၢထံလူၤသၣ်တဖျၢၣ်န့ၣ်ကိးနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိန့ၣ်အိၣ်ဝဲဒၣ်ဒီးအဖံခံဂၤ ဟဲက့ၤထီၣ်အိၣ်က့ၤဝဲဒၣ်လၢအဒဲဘျီန့ၣ်န့ၣ်နီၤ တကၠိဖိဘျီန့ၣ် ပကတဲဖုသးပှၢ်တဂၤန့ၣ် ဟဲလီၣ်ဖျါထီၣ်သးလၢတၢ်ဖီခိၣ်န့ၣ် ဟဲလီၤဒီး ပကတဲမုၢ်တၢ်ကပီၤကပြုၢ်ကပြီၤနီၤ. ဖုသးပှၢ်တဂၤန့ၣ်န့ၣ်နီၤ တဲဘၣ်န့ၢ်ဖိၣ်ဃဲဖိဒီးအဖံန့ၣ် သုဒီဖံလံၤခံဂၤအံၤန့ၣ်နီၤ ယထံၣ်လၢနသုအိၣ်ခံဂၤဒုးတၢ်ကကၢၣ်နသုသးလီၤနီၤ. ဘၣ်ဆၣ်သနာ်က့သ့ၣ်န့ၣ်နီၤ သုတဘၣ်လိၣ်ဘၣ်ပျံၤဘၣ်ယိၣ်ဘၣ်ဘှီတၢ်ဘၣ်နီၤ. တယံာ်တမီၢ်ဘၣ်န့ၣ် ယကကတဲာ်ကတီၤန့ၢ်သုတၢ်လီၢ်တၢ်ကျဲဒီးသုသမူသကိးလီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တယံာ်တမီၢ်လၢၤဘၣ်ဘျီဒုန့ၣ်န့ၣ်နီၤ ပကတဲ ထံကစၢ်ကီၢ်ကစၢ်န့ၣ် ကတဲာ်ကတီၤန့ၢ်ဝဲဒၣ်ဖိၣ်ဃဲဖိဒီးအဖံခံဂၤန့ၣ်လၢတၢ်ဂ့ၤတၢ်ဝါကလဲၣ်န့ၣ်န့ၣ်နီၤ ထံလူၤတမုၢ်န့ၣ်န့ၣ် ဟဲသၣ်လီၤဒီဒူၣ်ဒီထၢနီၤ. ထံလူၤတမုၢ်န့ၣ် ဟဲသၣ်လီၤတဖျၢၣ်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 ဘျီဒုန့ၣ်န့ၣ်နီၤ ထံလူၤသၣ်ဒၣ်န့ၣ် အကိးန့ၣ် တကၠိဖိန့ၣ် တဲဖးလီၤန့ၣ် ဟဲဖျိးလီၤလၢပှၤကညီဒီဒူၣ်ဒီထၢနီၤ မုၢ်မုၢ်ခွါခွါ ဖိဒံဖိသၣ် မုၢ်လံၤမုၢ်ပှၢ်ကယၤပာ်နီၤ. အိၣ်ဒီးထံလူၤသၣ်သ့ၣ်တဖၣ်န့ၣ် ပိၢ်ဖးလီၤဒီး သဲးဖးလီၤန့ၣ် ဟဲဖျိးလီၤလၢဆၣ်ဖိကီၢ်ဖိဒီဒူၣ်ဒီထၢအိၣ်မံၤအါကလုာ်အါမျိုးနီၤ. ဒီးဖဲန့ၣ်န့ၣ်နီၤ ပှၤကညီလၢဟဲအိၣ်ဖျိးလီၤလၢထံလူၤသၣ်အကိာ်ပူၤသ့ၣ်တဖၣ်န့ၣ်န့ၣ်နီၤ ပကတဲဟဲလီၤန့ၣ် ဟဲလီၤန့ၣ် ပကတဲ တဲဘၣ်န့ၢ်ဝဲဒၣ်ဖိၣ်ဃဲဖိဒီးအဖံန့ၣ်နီၤ ကဲနီၤ ပဝဲကိးဒံနီၢ်ဂၤဒဲးနီၤ ခဲကနံၣ်ဒုး ပဟဲအိၣ်ဖျိးထီၣ်လၢတၢ်လီၢ်တတီၤဒုး ပထံၣ်ဘၣ်ပကစၢ်စီၤပၤလံနီၤ. ပှၤပိာ်ခွါတဂၤဒုးမ့ၢ်ဒၣ်ပကစၢ်စီၤပၤလီၤနီၤ. မ့မ့ၢ်ဖံသးပှၢ်တဂၤဒုးမ့ၢ်ဒၣ်ပကစၢ်စီၤပၤအဖံလီၤနီၤ. ဒီးဖဲန့ၣ်န့ၣ် ဖိၣ်ဃဲဖိန့ၣ် လီၤကမၢလီၤကမၣ်နီၤ. ဖိၣ်ဃဲဖိန့ၣ် လီၤကမၢလီၤကမၣ်ဘျီန့ၣ် မၤဒ်သိးအဝဲပာ်သူၣ်ပာ်သးတဘၣ်ဘၣ် ဒ်သိးအဝဲပျံၤတၢ်ဖုးတၢ်နီၤ. ဒီးဖဲန့ၣ်န့ၣ်နီၤ ပကတဲဖုသးပှၢ်လၢဟဲမံလၢဖိၣ်ဃဲဖိအိၣ်တဂၤန့ၣ် ပကတဲတဲဘၣ်န့ၢ်ဖိၣ်ဃဲဖိန့ၣ်, ဖိၣ်ဃဲဖိဧၢနီၤ, နတဘၣ်လိၣ်ပျံၤတၢ်တဂ့ၤနီၤ. ဒ်ယတဲပာ်နၤအသိးလၢတၢ်မံမီၢ်အသိး, ယဟ့ၣ်နၤထံလူၤသၣ်ချံသၢဖျၢၣ်န့ၣ်န့ၣ်နီၤ, ကမ့ၢ်ဒၣ်လၢ ကမၤဂ့ၤမၤဝါနတၢ်အိၣ်မူ ကတိစၢၤမၤစၢၤနၤ ကမၤလဲၤထီၣ်လဲၤထီနတၢ်အိၣ်မူ ဒ်ယတဲပာ်နၤအသိးန့ၣ် ခဲကနံၣ်န့ၣ်နီၤ, စးထီၣ်တနံၤအံၤဆူညါန့ၣ် နကမ့ၢ်ဝဲဒၣ် ပှၤဂ့ၤပှၤဝါပှၤခိၣ်ပှၤနၢ်, နကမ့ၢ်ဝဲဒၣ်ကစၢ်စီၤပၤလၢပှၤသ့ၣ်တဖၣ်အံၤအဂီၢ်လီၤနီၤ. ဒီးပမ့ၢ်တဲက့ၤလၢဖုၣ်န့ၣ်ပှၤလၢ အဟဲအိၣ်ဖျိးထီၣ်လၢထံလူၤသၣ်တဖျၢၣ်န့ၣ် အကိာ်ပူၤသ့ၣ်တဖၣ်ကိးဂၤဒဲးန့ၣ်နီၤ, တီၤလီၤကဒွံကျိၤလီၤအခီၣ်ဒီးဘူၣ်ထီၣ်ဘါထီၣ်ဝဲဒၣ်ဖိၣ်ဃဲဖိနီၤ. ဒီးပှၤအါဒံအါဂၤဖဲလၢပကတဲဟဲအိၣ်ဖျိးထီၣ်လၢထံလူၤသၣ်တဖျၢၣ်န့ၣ် အကိာ်ပူၤန့ၣ်န့ၣ်နီၤ, တီၤလီၤကဒွံဒီးဘါထီၣ်ဝဲဒၣ်ဖိၣ်ဃဲဖိဘျီန့ၣ်န့ၣ်နီၤ, ဟဲဟ့ၣ်လီၤဝဲဒၣ် ပကတဲ ဖိၣ်ဃဲဖိန့ၣ် လၢတၢ်ဂ့ၤတၢ်ဝါဒီးဆ့ကူဆ့ကၤဒီးခိၣ်သလုးပာ်ပနီၣ်ဝဲဒၣ်ဒ်သိးဒီးကစၢ်စီၤပၤတဂၤနီၤ. ဒီးပမ့ၢ်တဲက့ၤလၢအဖုၣ်န့ၣ်န့ၣ်နီၤ, ထံကစၢ်ကီၢ်ကစၢ်န့ၣ် မၤဝဲဒၣ်တၢ်ဂ့ၤတၢ်ဝါဒီး ဆိၣ်ဂ့ၤဆိၣ်ဝါဝဲဒၣ်ဖိၣ်ဃဲဖိဘျီန့ၣ်န့ၣ်နီၤ, ဖိၣ်ဃဲဖိအဒဲတဖျၢၣ်န့ၣ်န့ၣ် တကဲထီၣ်က့ၤလၢဒဲဘၣ်, ကဲထီၣ်က့ၤဝဲဒၣ်ဒ်သိး ဟံၣ်လၢအိၣ်ဒီးကစီၤပၤအနူၢ်လၢလၢပှဲၤပှဲၤ အိၣ်ဒီးဒ်အက့ၢ်အဂီၤဒ်သိးလၢကစီၤပၤအနူၢ်လီၤဘီလီၤမုၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဖိၣ်ဃဲဖိန့ၣ်ဒီး ပာ်က့ၤအသးတဘၣ်လၢၤဘၣ်နီၤ, ဆိကမိၣ်လီၤဝဲဒၣ်အံၤ ဒီးတၢ်အံၤလီၤတိၢ်လီၤဆီရၤလံနီၤ, တဆိကမိၣ်လၢ အဝဲဒၣ်ကကဲထီၣ်ဘၣ်စီၤပၤယါနီတဘျီနီၤ. လၢတဖျးမဲာ်အတီၢ်ပူၤန့ၣ်ဒီး ဖိၣ်ဃဲဖိန့ၣ်ကဲထီၣ်ဘၣ်က့ၤဝဲဒၣ်စီၤပၤလၢ ခီဖျိလၢထံကစၢ်ကီၢ်ကစၢ်အတၢ်ဆိၣ်ဂ့ၤဆိၣ်ဝါအီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ထံကစၢ်ကီၢ်ကစၢ်ဖုသးပှၢ်တဂၤန့ၣ်န့ၣ် တဲဘၣ်န့ၢ်ဖိၣ်ဃဲဖိန့ၣ်နီၤ, စးထီၣ်တနံၤအံၤဆူညါန့ၣ်နီၤ, နကမ့ၢ်ဝဲဒၣ် ကစၢ်စီၤပၤလၢတၢ်လီၢ်တတီၤအံၤ, ဒီးမ့မ့ၢ်ဖုဒုးအိၣ်ဒီးနၤတသ့လၢၤဘၣ်နီၤ, ဖုဒုးကဘၣ်က့ၤအိၣ်က့ၤလၢဖုတၢ်လီၢ်တၢ်ကျဲနီၤ. အဃိသတးန့ၣ်နီၤ, စးထီၣ်တနံၤအံၤဆူညါဒုး နကမ့ၢ်ဝဲဒၣ် ပှၤခိၣ်ဝၤနၢ် ထံကစၢ်ကီၢ်ကစၢ်ခိၣ်နၢ်လၢတၢ်လီၢ်တတီၤအံၤလီၤနီၤ. နၤဒီးနဖံန့ၣ် ကအိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်လီၤနီၤ, ဒီးနဖိနလံၤသ့ၣ်တဖၣ်အံၤ. ဒီးပမ့ၢ်တဲက့ၤလၢအဖုၣ်န့ၣ်နီၤ, ဖိၣ်ဃဲဖိန့ၣ်ဒီး ခီဖျိလၢအတၢ်မၤဂ့ၤမၤဝါဝဲဒၣ်ဖုသးပှၢ်ထံကစၢ်ကီၢ်ကစၢ်န့ၣ်အဃိန့ၣ်ဒီး ဖိၣ်ဃဲဖိန့ၣ်ကဲထီၣ်ဘၣ်က့ၤဝဲဒၣ်ပှၤခိၣ်ဝၤနၢ်ကစၢ်စီၤပၤလၢတၢ်လီၢ်ဖဲန့ၣ်, ဒီးဖိၣ်ဃဲဖိန့ၣ်အိၣ်ဘၣ်က့ၤဝဲဒၣ်ဒီးအထံဖိကီၢ်ဖိ ဒီးပှၤကမျၢၢ်အဖိအလံၤသ့ၣ်တဖၣ်န့ၣ် အိၣ်ဘၣ်က့ၤဝဲဒၣ်ဒီးအဖံမုာ်မုာ်ခုၣ်ခုၣ်န့ၣ်လီၤနီၤ. ဖိၣ်ဃဲဖိန့ၣ် အိၣ်မုာ်ဆိးပၢၤက့ၤဝဲဒၣ်ဒီးအဖံပိာ်မဲမုာ်မုာ်ခုၣ်ခုၣ်န့ၣ်လီၤနီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, ဒီးဖံပိာ်မဲ ဒီးအလံၤဖိၣ်ဃဲဖိတၢ်တဲပူတၢ်လၢပျၢၤတယုၢ်ဒုးကတၢၢ်က့ၤဝဲဒၣ်ဖဲအံၤန့ၣ်လီၤနီၤ. ဒီးမ့ၢ်တၢ်တဲပူတၢ်လၢပျၢၤတယုၢ်ဒုး မ့ၢ်မၤသးဒ်လဲၣ်ဒုးတသ့ၣ်ညါဘၣ်နီၤ. ဒီပုၢ်ဒီဝဲၢ်သ့ၣ်ကနၣ်ဝဲဒၣ်ဒုး မ့ၢ်မၤသးဒ်လဲၣ်ဒုးတသ့ၣ်ညါဘၣ်. သနာ်က့ဟီဒုးဒီး ယတၢ်တဲပူမ့ၢ်လဲၤသးလၢတဘျ့တဆီအခီပညီ မ့ၢ်တလၢထီၣ်ပှဲၤထီၣ်ဘၣ် မ့ၢ်တထီၣ်ဘးဘၣ်ဆၣ်သနာ်က့သ့ၣ်ဒီး ယနာ်လၢ ပုၢ်ဖိဝဲၢ်ဖိခိၣ်နၢ်သရၣ်သမါကိးဒံနီၢ်ဂၤဒဲး ကနၢ်ပၢၢ်စၢၤဘၣ်ယတၢ်တဲပူန့ၣ်လီၤနီၤ. မ်သုကမၤန့ၢ်အီၣ်ကဲပဒုၣ်ပဒါအိၣ်ဆူၣ်အိၣ်ချ့ ယစံးဘျုးဘၣ်ပှၤကိးဒံနီၢ်ဂၤဒဲး, ဒီးမ်သုကမၤန့ၢ်အီၣ်ကဲပဒုၣ်ပဒါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.